Starboy Karen History YouTube channel. ကဲ ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒံနီၢ်ဒဲး, တဟါညါဒုး ပတိၢ်နီၣ်ကဒီးလိာ်သးဒီး Starboy Karen History ဒီးလံနီၤ. တဟါညါန့ၣ် ကဟဲတဲန့ၢ်သု ဘၣ်ဃးလၢ ဖံမုၣ်ကမဲအဂ့ၢ်အကျိၤနီၤ. ဒီးတၢ်လၢဖံမုၣ်ကမဲတဂၤအံၤန့ၣ် အဂ့ၢ်အကျိၤကမၤသးကဲကဲလီၤဒုဒီး တချုးလၢယလဲၤလၢတၢ်တဲလၢတၢ်လၢပျၢၤဒံးဘၣ်န့ၣ်နီၤ, အဲၣ်ဒိးစံးဘျုးစံးဖှိၣ်ဘၣ်သုကိးဒံနီၢ်ဒဲး လၢသုဟ့ၣ်ဂံၢ်ဟ့ၣ်ဘါယၤလီၤ. အဂၤတမံၤအံၤန့ၣ်နီၤ ခဲခဲအံၤဒုဒီး နံၣ်ထီၣ်သီလါထီၣ်သီနီၤ, ဒီးအဲၣ်ဒိးတဲဘၣ်သုလၢ Happy New Year နီၤ ကိးဒံနီၢ်ဂၤဒဲးနီၤ လၢဟဲနုာ်လီၤကနၣ်ဝဲဒၣ်အံၤတၢ်လၢပျၢၤအံၤန့ၣ်နီၤ. ကဲ တမံၤဂ့ၤတမံၤဒီး ပတတဲထီထီပတမၤယံာ်ဘၣ်, ပကလဲၤလၢဝဲဒၣ်ဖံမုၣ်ကမဲအဂ့ၢ်အကျိၤလီၤ. တၢ်နၤ တၢ်တဲစိၤတဲဒိဝဲဒၣ်လၢညါလၢပျၢၤန့ၣ်တဘျီနီၤ, ဘၣ်ဃးလၢဝဲဒၣ်ကစီၤပၤန့ၣ်အိၣ်တဂၤနီၤ. ကစီၤပၤတဂၤန့ၣ် ပၢအီၣ်ခူပၢအီၣ်ဝ့ၢ်ဒီး ပှၤမ့ၢ်ဘၣ်တဲန့ၣ် ပှၤဒူဖိသဝီဖိဒီး အဲၣ်အီၤကွံအီၤကိးဒံနီၢ်ဂၤဒဲးလီၤ. ဒီးသနာ်က့သ့ၣ်န့ၣ်နီၤ ဘၣ်ဃးလၢကစီၤပၤတဂၤအံၤန့ၣ် အမါန့ၣ်အိၣ်ဝဲဒၣ်ဃုဂၤ. ပှၤကစီၤပၤလၢညါဒုးဘၣ်ဒီးဒုး မါဒုး ဟံးန့ၢ်ဒီဒူၣ်နီၤ. ဒီးဖဲန့ၣ်န့ၣ်နီၤ ဘၣ်ဃးလၢအမါဃုဂၤန့ၣ် ကစီၤပၤအံၤန့ၣ်နၤ အလီၢ်ကီဖိနာ်က့သ့ၣ်န့ၣ် ပှၤဖိန့ၣ်တအိၣ်ဘၣ်နီၤ. ဘၣ်မနုၤလဲၣ် မ့ၢ်အမါဃုဂၤန့ၣ်န့ၣ် ဒီးတန့ၢ်ဘၣ်ခီန့ၣ် ပှၤတတဲဝဲက့ၢ်ဘၣ်, ဒီးမ့ၢ်လိၣ်လၢအီၤ လိၣ်လၢအမါဟီဒုးဒီး ပှၤတတဲဘၣ်နီၤ. ဒီးမ့ၢ်ဘၣ်တဲဘၣ်ဃးလၢကစီၤပၤတဂၤဒီး အသးနံၣ်န့ၣ် ကအိၣ်ဝဲဒၣ်လၢ 30 40 နီၤ, လၢတၢ်တခွ့ၣ်တခီန့ၣ်လံ. သနာ်က့သ့ၣ်န့ၣ်ဒုး ပှၤဝဲဒၣ်န့ၣ်လီၢ်ကီဖိနီၤ, နာ်က့သ့ၣ်ဒီးအဖိတအိၣ်ဘၣ်လီၤဒီး မၤတဘၣ်ယံၢ်ဘၣ်နၤဧၢ. ဒီးဆ့ၣ်နီၤဆိကမိၣ်ဝဲဒၣ်တၢ်တဂၤလီၤ ကစီၤပၤတဂၤအံၤ ဆ့ၣ်နီၤဆိကမိၣ်အ့ ဒီးတၢ်အံၤဒီး ယမါဒီးအိၣ်ဃုဂၤညါဒီး လၢကဒၢဒီးတဒၢနီတဂၤဘၣ်, ဒီးလီၢ်ကီဖိက့ၤဒီးဆိကမိၣ်ဝဲ, တၢ်အံၤဒီးမ့ၢ်လိၣ်ကမၣ်သးကဒီးကဲကဲလဲၣ်နၤ, မ့ၢ်လိၣ်လၢယၤ လိၣ်လၢယမါဒီးတၢ်အံၤဒီး ယတသ့ၣ်ညါဘၣ်. ဒီးဆိကမိၣ်ကဒီးဝဲဒၣ်လၢဆူမဲာ်ညါဒီး ယမ့ၢ်တအိၣ်လၢၤဘၣ်နီၤ, မ့ၢ်မတဂၤလၢကထီၣ်ပၢက့ၤတၢ်လၢယလီၢ်လဲၣ်, မ့ၢ်မတဂၤလၢကကဲထီၣ်က့ၤစီၤပၤလၢယလီၢ်သဲးဒီး ပှၤအံၤ တၢ်အံၤဒီးကဘၣ်ဒီးမတဂၤလဲၣ်. ပှၤစီၤပၤန့ၣ်နီၤ ဆိကမိၣ်တၢ်ယၢ်ခီ ယၢ်ခီနၤ မ့ၢ်ဘၣ်တဲန့ၣ် ဆိကမိၣ်ဝဲဒၣ်တၢ်တတီၤဖိလီၤ ဆိကမိၣ်ဝဲတၢ်ဒီး ဘၣ်ဃးလၢကစီၤပၤဒီး အဲၣ်အမါဒီးန့ၢ်နွံဂၤညါယဲၢ် ဒီးတမံၤဂ့ၤတမံၤအိၣ်ဒီး တၢ်ဆၢကတီၢ်မ့ၢ်ဘၣ်ဒီးဘၣ်ဒီးဒီး ကဘၣ်ဃုကၣ်မါလၢအသီတဂၤဒီးနၤ. ဒီးတုၤမ့ၢ်လၢကစီၤပၤဆိကမိၣ်တၢ်ယဲၢ်န့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်ဒီး ကစီၤပၤန့ၣ် အိၣ်ဝဲဒၣ်ဖဲခူအဝ့ၢ်န့ၣ်နၤ တီၤပာ်ဒၣ်လၢတၢ်ဆၢကတီၢ်မ့ၢ်ဘၣ်မးဒီး မ့ၢ်ဘၣ်ဃုမါလၢသီတဂၤဒီးကဃုမး. ဒီးဖဲန့ၣ်ဒီး ပမ့ၢ်ဘၣ်တဲကဒီးဘၣ်ဃးလၢကစီၤပၤတဂၤအံၤ အခူအဝ့ၢ်အဃၢၤန့ၣ်န့ၣ်နီၤ အိၣ်ဝဲဒၣ်ဒီး ဖံမုၣ်ကမဲတဂၤယဲၢ်နၤ. ဖံမုၣ်ကမဲတဂၤဒုးပှၤနၤ အိၣ်န့ၣ်မၤလၢဂီၤအီၣ်လၢဂီၤ, မၤလၢဟးအီၣ်လၢဟးလီၤနီၤ. ဒီးကစၢ်ဒီးသူပှၤသးပှၢ်လံက့ ဘၣ်ဃုအီၣ်ဃုအီလၢ ဒ်သိးဒီးတၢ်ယံၤတၢ်ယီၤဒီး ဃုအီၣ်ဃုအီဝဲတကဲလဲၤဝဲတကဲလၢၤဘၣ်. ဒီးဘၣ်ဃးလၢတၢ်သူၣ်အီၣ်ဘုသူၣ်အီၣ်ဟုသဲးဒုး ပှၤဖံမုၣ်ကမဲန့ၣ်နီၤ ဖဲးအီၣ်ခုးဖဲးအီၣ်သံဒုးတကဲလၢၤဘၣ်နီၤ. မ့မ့ၢ်ဒ်သိးဒီးပထီဖိသဲး ဒီးဘုခ့ဖိသဲး တထူၣ်ဖိခံထူၣ်ဖိနီၤ တအါဘၣ်တစှၤဘၣ်ဒီး ဖဲအဟံၣ်ခိၣ်ဟံၣ်ဃၢၤသဲး သူၣ်လီၤအီၣ်နါစိၤဝဲဒၣ်ဒီးသ့ယ့ၣ် မၤဝဲဒၣ်တနံၤဘၣ်တနံၤ တနံၤဘၣ်တနံၤယဲၢ်န့ၣ်နီၤ ဖံမုၣ်ကမဲတဂၤအံၤန့ၣ်. ဒီးဘၣ်တနံၤတခီန့ၣ်န့ၣ်နီၤ တၢ်တဲဝဲဒၣ်ဘၣ်ဃးလၢဖံမုၣ်ကမဲတဂၤအံၤပှၤ တနံၤန့ၣ်နီၤ ပာ်လီၤဝဲဒၣ်သးလၢ ကလဲၤဘီးဝဲဒၣ်သ့ၣ်မုၢ်ဒ့နၤ. တုၤမ့ၢ်လၢအဝဲပာ်လီၤသးယဲၢ်န့ၣ်န့ၣ် တုၤလၢမုၢ်ဝါထီၣ်လီၤဒီး ပှၤဖံမုၣ်ကမဲန့ၣ် အဝဲဒၣ်န့ၣ်ဝံထီၣ်ဝဲဒၣ်ဒီးအဃဲၤဖျၢၣ် ကၠီၤထီၣ်ဝဲဒၣ်ဒီးအဃဲၤထိးလ့ဖိတဘ့ၣ်နီၤ ကနၣ်ဒုးတအ့ၣ်လၢၤဘၣ် ဃဲၤတဘ့ၣ်န့ၣ် ကျီနါစိၤတၢ်ကယီကယီဒုးန့ၣ်ဒၣ်. ဒီးကၠီၤထီၣ်ဝံထီၣ်ဝဲဘျီန့ၣ်နီၤ ဖံမုၣ်ကမဲန့ၣ် စံၣ်လီၤဒီးလဲၤဝဲဒၣ်တၢ်န့ၣ်နၤ. ဖံမုၣ်ကမဲန့ၣ် လဲၤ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 ဝဲတတီၤဖိလီၤ ပှၤကွၢ်ကၠိဝဲဒၣ်လၢအယံၤန့ၣ်ပှၤနၤ သ့ၣ်မုၢ်ဒ့န့ၣ်အိၣ်ဒီဒူၣ်နၤဧၢနီၤ ဖဲတၢ်မဲာ်ညါန့ၣ်. တုၤမ့ၢ်လၢသ့ၣ်မုၢ်ဒ့အိၣ်အါလီၤဒီး ပှၤဖံမုၣ်ကမဲန့ၣ်လဲၤဃီန့ၣ် ဖံမုၣ်ကမဲလဲၤဃီဝဲတတီၤဖိလီၤ ဖဲအဝဲလဲၤဘိးကတုၤဖဲသ့ၣ်မုၢ်ဒ့တဒူၣ်န့ၣ်အခီၣ်ထံးဘျီန့ၣ်နီၤ ဖဲအဝဲဒၣ်သ့ၣ်မုၢ်ဒ့ခီၣ်ထံးန့ၣ် ပှၤဖံမုၣ်ကမဲကွၢ်လီၤဝဲဟ့ၣ်နၤ, ထံၣ်အိၣ်ဒၣ်တၢ်ဝါ ဝါဝါဝါတခါနၤဧၢ, ဝ့ၢ်ဒီးဖံမုၣ်မဲဆိကမိၣ်ဒီးမတၤဒုတခါလဲၣ်နၤ, ဖျါတၢ်ဒီးလီၤဂာ်မးလၢတၢ်ဒံၣ်လဲၣ်, ဝ့ၢ်ဖဲလီၤဖံမုၣ်ကမဲန့ၣ်လဲၤဃီန့ၣ်, မ့ၢ်လဲၤဃီကွၢ်ဝဲကျဲ ဖဲအထံၣ်ဝဲတၢ်ဝါလီၢ်လီၢ်ဒီး အိၣ်ဒီး ထံၣ်ဝဲဆီဒံၣ်တဖျၢၣ်ပှၢ်တၢၢ်ဒီးဖဲန့ၣ်နၤ, ပှၤတၢ်ဒံၣ်တဖျၢၣ်န့ၣ်ဒုးတမ့ၢ်တၢ်ဒံၣ်လၢအဂ့ၤဘၣ်, ကဲဝဲဒၣ်ဆီမံၤဒံၣ် ဆီမံၤဒံၣ်, ဒီးဖံမုၣ်မဲဆိကမိၣ်အ့ၣ်ဒီး ဆီမံၤဒံၣ်လၢဒီးမ့ၢ် ဖးထီၣ်ဝံၤလံဃီ ကလဲၤကွၢ်ဒ့ၣ်နၤ, ပှၤဖံမုၣ်မဲန့ၣ် ဖီၣ်ထီၣ်ဝဲဃဲနၤဘျီန့ၣ်, ဖီၣ်ထီၣ်ဝဲလီၤဒီးဟ့ၣ်နၤ ဖံမုၣ်မဲ ကၠီၤထီၣ်ဝဲဒီးအိၣ်ဒီးကွၢ်ဝဲဝါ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 လီၤ, ဆီမံၤဒံၣ်ဖျၢၣ်ဒီး ပှၤပှၤပှၤအံၤနၤ အတၢ်န့ၣ် တဖးဒံးဘၣ်နၤဧၢ, ဒီးတယၢၢ်ဒုးဂ့ၤမးနၤ, အ့ဒီးဖံမုၣ်မဲဆိကမိၣ်ပှၤပှၤအံၤနၤ, ဒီးဆီမံၤဒီး အါတက့ၢ်လၢဒံၣ်ဒီဒူၣ်အံၤဒီးဆိကမိၣ်ဝဲ, ဒီးဆီမံၤတဘ့ၣ်ဒီးဒံၣ်ဒီးအိၣ်တဖျၢၣ်ဒီးလီၤ, အ့ဟ့နၤ, တၢ်လီၤတမညီဘၣ်ဝဲဒၣ်ဖံမုၣ်ကမဲအံၤဒီး, ပှၤလီၤဖံမုၣ်မဲကွၢ်ဝဲတကၠိၢ်ပှၤဆိကမိၣ်ဟ့, နၤလၢဟံၣ်ဒီး ယဆီမိၢ်ဟုအိၣ်တဘ့ၣ်က့ၤ, တမံၤတမံၤ ကက့ၤဒုးဟုလၢဟံၣ်ဒ့ၣ်နၤ ဒီးဖံမုၣ်မဲဆိကမိၣ်ဒီး တၢ်လၢဆီမံၤန့ၣ် အါတက့ၢ်လၢပှၤဘုၣ်တဘှါဘၣ်နီၤ, နဒုးဖးထီၣ်အဒံၣ်နာ်က့ၤသ့ၣ်န့ၣ်, အဝဲဒၣ်န့ၣ် တမ့ၢ်လၢအဝဲဒၣ်ကဘှါဘၣ်, ဆီမံၤအဖိဒၣ်လဲာ်နဘုၣ်တဘှါမး, ဒီးဖံမုၣ်မဲဆိကမိၣ် တမံၤတမံၤကက့ၤဘုၣ်ကွၢ်ဒ့ၣ်, ဘှါဂ့ၤတဘှါဂ့ၤဒီး အဝဲဒၣ်မ့ၢ်ဖးထီၣ်ဘၣ်ဖုးဒီး ကန့ၢ်ကၢ်တၢ်ဘူၣ်တၢ်တီၢ်တစဲးဖိတမှဲၤဖိယၢ်ဒီး ဖဲလီၤဖံမုၣ်ကမဲန့ၣ် ဆွံနုာ်လၢထၢၣ်ပူၤဃဲကျး, ဆွံနုာ်ဝဲဝံၤလီၤဒီး ဖံမုၣ်ကမဲန့ၣ် ကျီဝဲဒၣ်သ့ၣ်ဒ့တစဲးဖိတမှဲၤဖိဝံၤလီၤ, ပှၤဖံမုၣ်ကမဲန့ၣ် ဟးက့ၤဝဲန့ၣ်နၤ, ဖံမုၣ်မဲဟးက့ၤတုၤလီၤန့ၣ်နီၤ ဖံမုၣ်မဲပာ်လီၤက့ၤဝဲကုၢ်လီၤ ပှၤလဲၤဃီၤဝဲဒၣ်လၢ ဆီမိၢ်ဟုတဘ့ၣ်န့ၣ်လီၤဒီး ဖံမုၣ်ကမဲန့ၣ်နီၤ အဝဲပာ်လီၤဝဲဒၣ်ဆီမံၤဒံၣ်တဖျၢၣ်န့ၣ်ဃဲကျး ဖဲဆီမိၢ်ဟုအဒံၣ်အကျါန့ၣ်နၤ, ပှၤတၢ်လီၤဆီကဲနီၤ အဝဲဒၣ်ဆီမံၤဒံၣ်လၢဒုးမၤသးတၢ်ဒိၣ်န့ၣ်ဒီး ဆီမိၢ်ဟုဒံၣ်ဒံး, ဒီးဖံမုၣ်ကမဲန့ၣ်န့ၣ်နီၤ တဘျီန့ၣ်ဒီး မ့ၢ်ဘၣ်တဲပာ်လီၤဝဲဝံၤလီၤလီၤ က့ၤသ့က့ၤစုသ့အခီၣ်လီၤဒီး ဖံမုၣ်ကမဲန့ၣ် ဖီထီၣ်မံၤဖီထီၣ်ထံဃဲ ဃဲနၤ, ဖီထီၣ်မံၤဖီထီၣ်ထံမံလီၤ ဖံမုၣ်ကမဲန့ၣ် အီၣ်ဝဲဒၣ်မ့ၤဖိထံဖိတဂၤန့ၣ်နီၤ, အီၣ်မ့ၤဝံၤဒီးဆ့ၣ်နီၤယဲၢ်ပၠးဝဲဒၣ်တဘျုးန့ၣ်ဃဲ ဃဲဃဲဃဲ ဖးထီၣ်ဒီးမီၤကျိခွါ ခွါခွါခွါနၤဧၢ, ဒီးဖံမုၣ်ကမဲန့ၣ်န့ၣ်နီၤ တဘျီန့ၣ်ဒီး ပှၤမၤတဘၣ်လဲၤတဘၣ်ဘၣ် ဖံမုၣ်ကမဲန့ၣ် အိၣ်ကဒီးဝဲဒၣ်တနံၤဘၣ်တနံၤ, တနံၤဘၣ်တနံၤနၤဧၢ, အိၣ်ဝဲဒၣ်န့ၣ်နီၤ တၢ်န့ၣ်ကထီၣ်ဘးဝဲဒၣ်တနွံနၤဧၢ, ဖဲန့ၣ်, တုၤမ့ၢ်လၢထီၣ်ဘးတနွံလီၤဒီး ဖံမုၣ်ကမဲဒီးကွၢ်ဝဲ ဒီးယဆီတဘ့ၣ်ဒီး ဟုအဖိဟုအဒံၣ်ဒီး ဒံၣ်ဒီးဖးလၢာ်လံဒီး လၢယဟးက့ၤကၠီၤဆီမံၤဒံၣ်ဖျၢၣ်ဒီး တဖးဒံးယဲလဲၣ်နၤ, ဒီး တၢ်အံၤဒီးသ့ယၤ ဖံမုၣ်ကမဲဆိကမိၣ်, ဒီးဟးက့ၤဒီး ဆိကမိၣ်သးဒီး ပာ်ဒ်သိးသိးဒီး ကဖးဒ်သိးသိးယဲနၤ, ဒီးဆီမိၢ်တဘ့ၣ်န့ၣ်ဒုး ပှၤအဟုအဒံၣ်ဖျၢၣ်န့ၣ် တဖးဘၣ်လီၤဒီး မၤတဘၣ်ယံဘၣ် အဝဲဒၣ်န့ၣ်ဘၣ်ဟုဝဲဒၣ်ဒီး ဆီမံၤဒံၣ်ဖျၢၣ်န့ၣ်လဲၤလါန့ၣ်နီၤ, ဒီးပမ့ၢ်ဘၣ်တဲန့ၣ်နီၤ လၢအဝဲဒၣ်ခံတဝီၤဒီးနၤဧၢ ဖံမုၣ်ကမဲန့ၣ်န့ၣ်နီၤ တၢ်တဂီၤန့ၣ်ဒုး ပှၤ စံၣ်လီၤန့ၣ် ဘၣ်ဒီးဒုးကလဲၤဘီးကဒီးသ့ၣ်မုၣ်ဒ့ဝၣ်မုၣ်ဒ့ဧါဒီးနီၤ အီၣ်မ့ၤအီထံဝံၤန့ၣ်, ဒီးဖဲလီၤဖံမုၣ်ကမဲန့ၣ်လဲၤ ဝဲဒၣ်လၢဒ်သိးဒီးအတၢ်ဖံးတၢ်မၤလီၢ်ဧါ လၢအဝဲဒၣ် အတၢ်တီၤပာ်လၢကလဲၤဘီးသ့ၣ်မုၣ်ဒ့ဧါန့ၣ်နီၤ, ဒီးဖံမုၣ်ကမဲလဲၤဝဲတတီၤဖိခံကဒၢလီၤဒီး ပှၤနၤ ဘၣ်ဃးလၢ အဝဲဒၣ်ဆီမံၤဒံၣ်ဖျၢၣ်န့ၣ်နီၤ, တဘျီန့ၣ်ဒုး အိၣ်ဝဲတသ့ကၠီၤဝဲတသ့လၢၤဘၣ်. ဘၣ်မနုၤလဲၣ်န့ၣ်နီၤ တၢ်လၢဖံမုၣ်ကမဲဒၣ်တၢ်ဘၣ်မၤလၢဂီၤအီၣ်လၢဂီၤလီၤ. ဒီးအဝဲဒၣ်အိၣ်ဝဲဖဲတၢ်ဒံၣ်အကိပူၤဒီး ဖံမုၣ်ကမဲဟဲက့ၤကၠီၤန့ၣ်နီၤ, တၢ်ဘၢၣ်စၢၤဒီးတၢ်ဆၢကတီၢ်န့ၣ် အိၣ်ဝဲဒၣ်တနွံလံ. တနွံလံအဃိန့ၣ် ကွၢ်ဝဲဒၣ်ဖံမုၣ်ကမဲအခီၣ်ခါန့ၣ်နီၤ, က့ၤဝဲဒၣ်ဖံမုၣ်ကမဲတဂၤလၢ နကြၢးမၤစၢၤအီၤ, နကွၢ်ဒီးနသးကညီၤအီၤ, အဃိန့ၣ် ပှၤတၢ်တနံၤန့ၣ်န့ၣ်နီၤ အဝဲဒၣ်န့ၣ်ပာ်လီၤအသးလၢ ကဂဲၤဆၢထၢၣ်ကလိာ်ကဲထီၣ်က့ၤအသးလၢ ပှၤကူပှၤကညီဒီးနီၤ ဒ်သိးတၢ်သူတၢ်ပိၤယၢ်ဒီး အိၣ်လၢတၢ်ဒံၣ်ကိပူၤန့ၣ်, ဒီးတုၤမ့ၢ်လၢအဝဲဒၣ်တီၤပာ်ဝဲကဲလီၤဒီး ပှၤဟဲ လီၣ်ဖျါထီၣ်ဝဲဒၣ်အသးန့ၣ်နီၤ ဘျီန့ၣ်, လီၣ်ဖျါထီၣ်အသးနာ်က့သ့ၣ်ဒီး တၢ်ဖံမုၣ်ကမဲဟံၣ်အီၤဒီး ပှၤကူပှၤကညီဒီး တမ့ၢ်လၢအအိၣ်ဘူးအံၤဘၣ်. ဒီးအဂၤတမံၤအီၤဒီး ဘၣ်ဃးလၢဖံမုၣ်ကမဲအီၤဒီး တအိၣ်က့ဘၣ်. အဃိန့ၣ်န့ၣ်နီၤ အဝဲဒၣ်န့ၣ် သ့ၣ်ညါဝဲဒၣ်တၢ်အိၣ်သးခဲလၢာ်ကၠီပျီဒီး ဖံမုၣ်ကမဲသ့ၣ် စံၣ်လီၤလဲၤတၢ်ဆၢကတီၢ်နီၤ, ဒီးအဝဲဒၣ်ဟဲက့ၤဆၢကတီၢ်ဖဲလဲၣ်န့ၣ် အဝဲကျၢၤဝဲအဃိန့ၣ်န့ၣ်, အဝဲတုၤဖံမုၣ်ကမဲလဲၤတၢ်လီၢ်ခံလီၤဒီး ပှၤဝဲဒၣ်န့ၣ်ဂဲၤဆၢထၢၣ်လံဘျီန့ၣ်, ဂဲၤဆၢထၢၣ်န့ၣ် နခွဲးသိၣ်ခွဲးပျီန့ၢ်က့ၤဝဲဒၣ်ဖံမုၣ်ကမဲအဟံၣ်ခီၣ်ထံး, ထိးလီၤန့ၢ်က့ၤဝဲဒၣ်ဖံမုၣ်ကမဲ အဟံၣ်ပူၤခဲလၢာ်ကၠီပျီဝံၤလီၤဒီး ပှၤနကွၢ်ဝဲဒၣ်ထံဖိနိဖိတအိၣ်ဘၣ်ဒီး ကၠံလီၤဝံၤဒီးထံတၢၢ်ဖိ, လဲၤဒ့ၣ်ထံလဲၤဒ့ၣ်နိဝံၤလီၤ, နက့ၤမၤကဲၤထီၣ်မ့ၣ်အူ, ဖီန့ၢ်ဖံမုၣ်ကမဲအမံၤဃဲ ဃဲဃဲနၤဧၢ, အဝဲဖီဝံၤမၤဝဲဒၣ်ဝံၤခဲလၢာ် ကၠီပျီဒီး ဝဲဆ့ၣ်နီၤအိၣ်ဘှံးအိၣ်သါတကၠိဖိဒီး ကနၣ်ဝဲဒၣ်တုၤလၢဖံမုၣ်ကမဲန့ၣ်လီၤ. အတၢ်ကဟးက့ၤလီၤဒီး အဝဲက့ၤဝဲလီၤကဒီးဝဲဒၣ်လၢ ဆီမံၤဒံၣ်ဖျၢၣ်န့ၣ် အကိပူၤကၠိအံၤ က့ၤဝဲလီၤဝံၤလီၤဒီး အိၣ်ခိးဝဲဒၣ်တတီၤဖိဒီး ပှၤဖံမုၣ်ကမဲန့ၣ်ဟးက့ၤလီၤ. ဖံမုၣ်ကမဲဟးက့ၤ ဟးက့ၤဟးက့ၤဝဲဒၣ်ဘူးကတုၤလၢအဟံၣ်နၤဧၢ, ဟးက့ၤဝဲဘူးကတုၤလၢအဟံၣ်လီၤဒီး ဟ့ၣ်နၤ ဖံမုၣ်ကမဲန့ၣ် ကွၢ်ကၠိဝဲဒၣ်လၢအဟံၣ်ခီၣ်ထံးန့ၣ် အ့ၣ်ဒီး ဘၣ်ယၤ ဖံမုၣ်မဲဆိကမိၣ်ဒီး မုၢ်ဂီၤကၢဒီးအီၤ, ယစံၣ်လီၤဒီး ဘၣ်ယၤဒီး သ့ၣ်လၣ်အူဝၣ်လၣ်အူလဲလဲဒီး ယဟံၣ်ခီၣ်ထံး, အီၤ, တၢ်တခါတၢ်လၢ်လဲၣ် ဖံမုၣ်မဲဆိကမိၣ်, ဒီးကွၢ်ကၠိလၢဟံၣ်ဖလးဒီး တဟါညါဒီးဟးက့ၤဒီးဟံၣ်ဖလးပျီတၢ်လဲၣ်နၤ ဟ့ၣ်လီၤ ဖံမုၣ်ကမဲန့ၣ်က့ၤလီၤ, တၢ်ကစၢ်ဟံၣ်ဒီးဘၣ်က့ၤဒီးက့ၤလီၤ, ဝဲက့ၤတုၤလီၤဒီးကွၢ်အိၣ်ဒီး ဟံၣ်ခီၣ်ထံးပျီလံ, ဟ့ၣ်ဒီး မရၤသူၣ်ဝံၤသးဝါလၢသူၣ်အိၣ်သးအိၣ်ဒီး ဟဲခွဲးပျီန့ၢ်ယဟံၣ်ခီၣ်ထံးတဂၤလဲၣ် ဖံမုၣ်မဲဆိကမိၣ်, ဖံမုၣ်မဲက့ၤထီၣ်လၢဟံၣ်ပူၤလီၤ, က့ၤထီၣ်လၢဟံၣ်ပူၤလီၤဒီးကွၢ် ဟ့ၣ်, ဒီးယဟံၣ်ပူၤနာ်က့ၤသ့ၣ်ဒီး ပှၤဟဲထိးလီၤဝဲ, ပှၤမၤကဆှီဝဲ, ဟ့ၣ်ဒီး မ့ၢ်လီၤ ဖံမုၣ်ကမဲကွၢ်ကၠိဝဲဒၣ်လၢဖၣ်ကပူၤန့ၣ်နၤဧၢ, ဖံမုၣ်မဲကွၢ်ကၠိလၢဖၣ်ကပူၤဒီးအ့ၣ်ဒီး မၤသးဒ်သိးဒီး မုၢ်အူလုၢ်န့ၣ် အဝဲဒၣ်န့ၣ်ခုဒံးကယီ ကယီကယီဒံးနၤဧၢ, ဖံမုၣ်မဲဆိကမိၣ်အီၤဒီး တၢ်တခါတၢ်လၢ်လဲၣ်နၤ, မ့ၢ်ဒီးဟဲထိးလီၤန့ၢ်အဟံၣ်ပူၤတဂၤလဲၣ်, ဒီးဖံမုၣ်ကမဲန့ၣ်နီၤ တဘျီန့ၣ် အဝဲတနီၤကွၢ်ထံကွၢ်ဆးတၢ်လၢအခိၣ်အဃၢၤဘၣ်, အဝဲဘျံးလီၤက့ၤဝဲဒၣ်အကုအဃ့ၢ်မိၢ်မိၢ်နီၢ်နီၢ်ဝံၤ, ဘျီဒီးဖံမုၣ်ကမဲလဲၤဃီၤဒၣ်လၢဒ်သိးထံခိၣ်လီၢ်န့ၣ်, လဲၤဃီၤလၢထံခိၣ်လီၢ်ဒီး ဖံမုၣ်မဲကွၢ်လီၤဝဲ အၢဒီးယထံဒိၣ်ဒီးကလီၤ, ပှဲၤထီၣ်ထး ဟ့ၣ်ဖဲလီၤ ဖံမုၣ်ကမဲန့ၣ် သံဃၢၤက့ၤဝဲအစုမိၢ်မိၢ်နီၢ်နီၢ်လီၤဒီး ပာ်လီၤဒၣ်လၢကလဲၤမၤကဲၤထီၣ်မုၢ်အူဒီးဘျီန့ၣ်, ကမၤကဲၤထီၣ်မုၢ်အူ ကသ့ဃၢၤက့ၤမ့ၤတပူၤမ့ၤတပၢၤ ကဖီထီၣ်မ့ၤဖီထီၣ်ထံဧါဒီး, ပှၤဖံမုၣ်ကမဲန့ၣ် တဘျီလဲၤဃီၤဒၣ်လၢဖၣ်ကပူၤန့ၣ်, လဲၤဃီၤလၢဖၣ်ကပူၤလီၤဒီး ဒီးဖၣ်ကပူၤကလၢၤဒံး, ဒီးဖဲဖၣ်ကပူၤကပၤန့ၣ် အိၣ်ဒီးမ့ၤတပၢၤဖျၢၣ်ဒီး အိၣ်ဒီးမ့ၤပၢၤလၢဖံမုၣ်ကမဲဖီၣ်လီၤဝဲအ့ၣ်ဒီး တၢ်ကိၢ်ဘီလီၤဒီး ဖံမုၣ်ကမဲအုၣ်ထီၣ်ဒီး ဖံမုၣ်ကမဲအုၣ်ထီၣ်န့ၣ် ဘျီန့ၣ်ထံၣ်ဝဲဒၣ်မ့ၤတခါန့ၣ် အိၣ်မးဝဲဒၣ်ဝးကဖီလီၤဒီး, ဘျီန့ၣ် ဖံမုၣ်ကမဲဆိကမိၣ်အုၣ်ဒီး မ့ၢ်တဂၤ သူၣ်ဂ့ၤသးဝါဟဲဖီန့ၢ်အမ့ၤဖိထံဖိတဂၤဒီးလဲၣ်နၤ, တၢ်တခါတၢ်လီၤဆီဘၣ်ဖံမုၣ်ကမဲလံနၤ, ပှၤဖံမုၣ်ကမဲန့ၣ် ဘျီန့ၣ်တယာ်တၢ်တဘၣ်လၢၤဒီး, အိၣ်ဝဲဒၣ်အံၤဒီး နံၣ်နံၣ်ကၠီၤ အလါလါကၠီၤ နံၣ်လၢအဆံ လါလၢအကယၤလံဒီး ဒီးပှၤလၢကဟဲဖီန့ၢ်ယမ့ၤဖိထံဖိ သူၣ်ဂ့ၤသးဝါနီၤ, လၢသူၣ်အိၣ်သးအိၣ်ယၤယကဲဒီးတအိၣ်နီတဂၤဒီး, လၢတၢ်တဟါညါဒီး ပှၤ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  ဒီးမ့ၢ်မတဂၤဒီးလဲၣ် နဟဲဖီန့ၢ်ယမ့ၤ, ဒီးဖံမုၣ်မဲဆိကမိၣ်ဒီးတၢ်အဲၣ်ဒိးအီၣ်ကဘူၣ်ဒီး တထံၣ်အကစူၤအကစၢ်ဘၣ်ကါအံၤ, မ့ၢ်ပှၤဟဲဘုၣ်သံယၤဃီဧါတၢ်အံၤ, ပှၤဝံၤလီၤ ဖံမုၣ်ကမဲဒီးတယာ်တၢ်တဘၣ်လၢၤဘၣ် အဝဲဆ့ၣ်နီၤဆိကမိၣ်တၢ်တတီၤဖိနၤဧၢ ဝဲဆ့ၣ်နီၤဆိကမိၣ်တၢ်တတီၤဖိလီၤဒီး ပှၤ ဖံမုၣ်မဲဆိကမိၣ်အၢ, ဒီးတၢ်ဒီးတလီၤတိၢ်လီၤဆီလၢၤဘၣ်, အိၣ်ဒီးဘၣ်အီၣ်နးနး, ဘၣ်ဃုအီၣ်ဃုအီ, ဖှီၣ်ဖှီၣ်နးနး အိၣ်ဒီးအိၣ်တဂၤလီၤ, ဒ်ဖိလံၤတအိၣ်နီတဂၤလၢၤဘၣ်, ဟ့ၣ်ဒီး မၤတဘၣ်ဘၣ်နီၤ တၢ်အီၣ်တခါဒီးတၢ်, ပှၤဖီမံၤလံဒီး ကဘၣ်အီၣ်လီၤဝဲဒီး တအီၣ်ဘၣ်ဒီးတသ့ဘၣ် ဆိကမိၣ်ဝဲ, ဒီးမ့ၢ်သံဒီးကသံဒ်နၤတၢ်ကသံလၢ ဟၢဖၢကးကးက့လီၤ ဖံမုၣ်ကမဲဆိကမိၣ်ဝဲ, ဒီးဖဲလီၤန့ၣ် ဖံမုၣ်ကမဲန့ၣ် ပှၤဘုးလီၤမ့ၤဘုးလီၤထံန့ၣ်အီလီၤနၤဧၢ, ဒီးကသူဒီးဟီၣ်ဘီၣ်န့ၣ် ဖံမုၣ်ကမဲန့ၣ် အီမးဝဲဒၣ်ပိာ် ပိာ် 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 ပိာ်အီၣ်ဝဲဝံၤတကၠိဖိလီၤဒီး ဖံမုၣ်ကမဲဒုး ပှၤဘျီန့ၣ် ဆ့ၣ်နီၤယၤထီၣ်တဘျုးလံနၤ, ယၤထီၣ်တဘျုးဘျီဒုးဒီး ဖံမုၣ်ကမဲအီၣ်ဝဲဃဲဃဲနၤဧၢ, အီၣ်ဝဲခီခီနီၤ ဖံမုၣ်ကမဲဟီဒုးဒီးဆိကမိၣ်ဝဲ တၢ်ဒုးကသံစံးလဲၣ်နၤ, ကသံစံးလဲၣ်နၤလီၤ. ဒီးဖံမုၣ်ကမဲအိၣ်တအိၣ် အိၣ်တအိၣ် အိၣ်အိၣ်အိၣ်ဝဲန့ၣ် အတၢ်န့ၣ်တုၤလၢမုၢ်ဟါဒီး တဘၣ်နီတမံၤမၢတၢ်အံၤ ဖံမုၣ်ကမဲဆိကမိၣ်ဝဲ, တဘၣ်နီတမံၤမၢလီၤဒီး ဖံမုၣ်ကမဲန့ၣ် တီၢ်လီၤဒီးမံဝဲန့ၣ် မုၢ်ဟါဒီး ဖံမုၣ်ကမဲမံတုၤလၢမုၢ်ဝါထီၣ်ဒီး ဒ်သိးဒီးညီနုၢ်အသိးန့ၣ်နီၤ ဖံမုၣ်ကမဲဒီးဂဲၤဆၢထၢၣ်ဖီအီၣ်ဖီအီဝံၤလီၤ ဖံမုၣ်ကမဲန့ၣ် လဲၤကဒီးဝဲန့ၣ် လဲၤကဒီးတၢ်လီၢ်ဒီး မ့မ့ၢ်လၢအလံၤမုၣ်နီၢ်ဆီဒံၣ်နီၤ ကိးလၢနီၢ်ဆီဒံၣ်အီၤဒုးဒီး အဝဲဂဲၤထၢၣ်လီၤဒီး ဖီအီၣ်တ့ၤအီၣ်လီၤလံနၤ, ဖီအီၣ်တ့ၤအီၣ်ဝဲဝံၤဒီးက့ၤအိၣ်ကဒီးလၢအဝဲဒၣ်ဆီဒံၣ်ကိးပူၤန့ၣ် က့ၤအိၣ်လီၤမ့ၢ်လၢ ဖံမုၣ်ကမဲဟးက့ၤလီၤဒီး ပှၤတၢ်န့ၣ် ဖံမုၣ်ကမဲဒီးထံၣ်ကဒီးလၢမ့ၤမံကသူမံနၤဧၢ, ဒီးဘျီန့ၣ် ဖံမုၣ်ကမဲဒီးအီၣ်ကဒီး, အီၣ်ဒီးဖံမုၣ်ကမဲဆိကမိၣ်အၢ ဒီးတၢ်ဟဲဒီးမ့ၢ် တၢ်ဒုးဟဲကဲထီၣ်သးတခါလဲၣ်နၤ, တထံၣ်အကစူၤအကစၢ်ယ့ၢ်ဘၣ်, တသ့ၣ်ညါလဲၣ် မတဂၤမတဂၤ, တသ့ၣ်ညါက့ဘၣ်, ဒီးတၢ်ဒီး ကဘၣ်မၤကလဲၣ်နၤ, ဒီးအီၤဒီးတမ့ၢ်လၢပှၤသူၣ်အၢသးအၢဟဲဖီဒီးဘုၣ်သံယၤက့ဘၣ်တၢ်အံၤ, ပှၤဖံမုၣ်မဲန့ၣ်နီၤ ဆိကမိၣ်ဝဲတၢ်ဒုး ကဘၣ်လဲၤလီၤကးကွၢ်လၢသဝီပူၤဒ်ဧဲနၤ. ဖဲန့ၣ်ဘျီဒီး ဖံမုၣ်ကမဲန့ၣ် လဲၤလီၤဒၣ်လၢသဝီပူၤန့ၣ် လဲၤလီၤတုၤလီၤဒီး ပှၤလဲၤတုၤလၢပှၤဟံၣ်တဖျၢၣ်ဘၣ်တဖျၢၣ်န့ၣ်နီၤ. ဖံမုၣ်ကမဲန့ၣ်နီၤ ထံၣ်ဝဲဒၣ်ဟံၣ်ကစၢ်လီၤဒီး ပှၤတဲဝဲဒီးဖဲလဲၣ်, ဖံလံၤမုၣ်, ဒီးမ့ၢ်နလဲၤဖီန့ၢ်ဖံမ့ၤဃီဧါနၤ, ဖံဒီးမ့ၤမံထံမံကိးမုၢ်ဟါဒဲးလီၤ. ဒီးမ့ၢ်လၢဟံၣ်ကစၢ်ဒီးတၢ်သူၣ်ဂ့ၤသးဝးနီၤက့ ဖဲန့ၣ် ဒီးတဲဝဲဒီးဖံဧၢနီၤ, ကနဲ ပကစၢ်ဂီၢ်အံၤဖံနီၤ ပဘၣ်မၤအီၣ်နၤ နတချုးတၢ်ဆၢကတီၢ်န့ၣ် ပီအိၣ်ပီအိၣ်လီၤ. လၢဖီအီၣ်တ့ၤအီၣ်န့ၣ်ဖံဧၢနီၤ လဲၤဖီန့ၢ်နၤဒုး ပှၤလဲၤဖီန့ၢ်နၤတချုးဘၣ် တဲဝဲဖံနီၤ တမ့ၢ်လဲၤဖီန့ၢ်နၤဘၣ် တဲဝဲဖံဧၢ. အီ တၢ်ဘျုးလီၤ တဲဖံလံၤမုၣ် ဒီးဖံမုၣ်မဲန့ၣ် လဲၤကးဝဲဒၣ်န့ၣ်နၤဧၢ, လဲၤကးဝဲဒီးမ့ၢ်ဘၣ်လၢ ပှၤလၢအသူၣ်တဂ့ၤသးတဝါဘၣ် ဒ်သိးဒီးတၢ်အိၣ်တၢ်ယဲၤထီၣ်တစဲးတမှဲၤဒိၣ်န့ၢ်ဟီဒုဒီး တဲဝဲဖံမုၣ်မဲန့ၣ်နီၤ တဲဝဲဖံဧၢ, ဒီးမတၤတဂၤလၢကလဲၤဖီန့ၢ်နၤလဲၣ် နသူၣ်ပှၢ်သးပှၢ်နတၢ်တအိၣ်တၢ်တယၢၤ, မတၤတဂၤမးတလဲၤဖီန့ၢ်နၤဘၣ် တဲဝဲ ပတလဲၤဖီန့ၢ်နၤဘၣ် တဲဝဲဖံ, ကးပှၤတဂ့ၤ ကးပှၤတဂ့ၤ ဘၣ်အၢဘၣ်သီဟဲမၤဘူးပှၤတဂ့ၤ ပှၤတဲအီၤ. ပှၤဖံမုၣ်ကမဲန့ၣ်နီၤ ဟးကးဝဲန့ၣ် ကးဝဲဘျဲၣ် ကးန့ၣ် ပှၤတလဲၤဖီန့ၢ်အီၤနီတဂၤဘၣ် ဒီးပှၤတတဲပၠးအီၤနီတဂၤဘၣ်လီၤဒီး ဘၣ်ဃးလၢဖံမုၣ်ကမဲန့ၣ် ဟးက့ၤဝဲန့ၣ်နၤ. ဟးက့ၤလီၤဒီး ဖံမုၣ်ကမဲန့ၣ် ဆ့ၣ်နီၤ ပာ်လီၤညၣ်သိးလၢမီၤကျိပူၤ ဖၢထီၣ်ဝဲဃဲဃဲနၤဧၢ. ဒီးဖၢထီၣ်ဝဲတကၠိၢ်ဖိလီၤ ဖံမုၣ်မဲဆိကမိၣ်အၢ ဒီးတၢ်ဒုးတမံၤတမံၤဒုး ဘၣ်ဒီးဒုး ကဘၣ်လဲၤဒွးကွၢ်လၢဝံဒ်ဧါတၢ် လဲၤဒွးလၢဝံဒီးဘၣ်သ့ၣ်သ့ၣ်ဒီး ဝံဒွးကဘၣ်ဒီးဃီ ဟးကးလၢဒူသဝီပူၤဒီး ပှၤတဟဲဖီန့ၢ်ယၤနီတဂၤယ့ၢ်ဘၣ်. ပှၤတုၤမ့ၢ်လၢဖံမုၣ်ကမဲဆိကမိၣ်လီၤကဲလီၤဒီး မ့ၢ်ဘၣ်တဲလၢမုၢ်ဝါထီၣ်ကဒီးတဂီၤလီၤ ဖံမုၣ်ကမဲန့ၣ် လဲၤဝဲလၢ ဝံအအိၣ်န့ၣ် ဝဲလဲၤ လဲၤလဲၤလဲၤဝဲတုၤလီၤဒီး ပှၤမ့မ့ၢ်လၢဝံအီၤဒုဒီးထံၣ်အီၤလီၤဒီး တဲဝဲဒီး ဖဲလဲၣ်တၢ်ဖံ ဒီး နဟဲလၢယအိၣ်တဘျီညါဒီးမ့ၢ် နတၢ်န့ၣ် တၢ်လိၣ်တၢ်လဲၤအိၣ်ကလဲၣ်နၤ. တဲဝဲဖံလံၤဧၢနီၤ တၢ်ဒီး သူၣ်ပှၢ်ထီၣ်သးပှၢ်ထီၣ်လံက့ တဲဝဲ. အဃိဒီးပှၤအဲၣ်ဒိးဟဲဒွးကွၢ်တၢ်တမံၤဧါနၤ. ဒီးတဲဝဲဖံဒီး ဒွးမး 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 တဲဝဲဖံနီၤ တလိၣ်ဘၣ် ယကဒွးန့ၢ်နၤဒၣ်ဝဲ တဲပၠးဒ် ကဘၣ်ဒွးန့ၢ်နၤမနုၤလဲၣ်နၤ. တဲဝဲဖံလံၤဧၢနီၤ တၢ်အံၤတဒံးဘၣ်ဃးဘၣ် တဲဝဲ ဒီးယအိၣ်ဒီးလၢမရုလၢမထုဒီး နံၣ်နံၣ်ကၠီလါလါကၠီဒီးတဲဝဲ ပှၤလၢကလဲၤသူၣ်အိၣ်သးအိၣ်လၢကဖီန့ၢ်အမ့ၤဖိထံဖိဒီးတအိၣ်နီတဂၤဘၣ် တဲဝဲဒီးတၢ်တတီညါအံၤ ပှၤ လဲၤလၢခုးလဲၤလၢသံၣ်ဧါ လဲၤကျီသ့ၣ်မုၢ်ဒ့ဝၣ်မုၢ်ဒ့ဧါ လဲၤကဝ့ၤအီၣ်ဒ့ၣ်ကဝ့ၤအီၣ်ညၣ်န့ၣ်နီၤ တဲဝဲ လဲၤတၢ်ဒီးဟးက့ၤဒီး ဟံၣ်ဒီးပျီ ထံဒီးပှဲၤ တပၢၤနီၣ်ဒိဒီး ကဆှဲကဆှီတကးဒံးဘၣ်န့ၣ်နီၤ တဲဝဲ တၢ်လံၤဧၢနီၤ ဘၣ်ဃးလၢယမ့ၤဖိထံဖိန့ၣ် မံပၠးဒ့ၣ် ဒီးဆိကမိၣ်သးလၢပှၤဟဲဘုၣ်သံယၤကွၢ် ဒီးယအီၣ်ဒီးတဘၣ်နီတမံၤယ့ၢ်ဘၣ် ဒီးကဲထီၣ်သးဒီးပှၤကအိၣ်လၢအနွံတဖၣ်အနွံလံ တဲဝဲဖံလံၤဧၢ နဒွးန့ၢ်ကွၢ်ဖံဒ်နၤ မ့ၢ်မတၤတဂၤလၢသူၣ်ဂ့ၤသးဝါလၢ ဟဲဖီန့ၢ်ယမ့ၤယထံတဂၤလဲၣ်နၤ တဲဝဲတၢ်လံၤ အီ သ့လီၤ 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 တဲဝဲတဘၣ်နီတမံၤဘၣ် ဖံဧၢ ဒီးဖဲလီၤဒီးဝံန့ၣ်နီၤ ဒွးလီၤနၤ ဝဲဒွး ဒွး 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 ဒွးဝဲတကၠိၢ်လီၤပှၤနၤ တဲဝဲဖံဧၢ ဖံဧၢ ပှၤတၢ်ဒွးဒီးအဆၢထီၣ်ကဲအံၤနၤ တဲဝဲဖံလံၤ ဒီးအဆၢထီၣ်ယလဲၣ်နၤ တဲဝဲ ဒီးမတၤတဂၤလဲၣ် တဲဝဲ ဖံလံၤနီၤ တဲပၠးဖံဒ်နၤ ပှၤ တဲဝဲဖံဧၢနီၤ ဘၣ်ဃးလၢတၢ်ဒွးဆၢထီၣ်ဒီး တမ့ၢ်လၢဟဲထီၣ်လိၤလိၤဘၣ် တဲဝဲ ပှၤအဲၣ်ဒိးကးနၤ တဲဝဲဖံ လၢနဟံၣ်န့ၣ်နီၤ မ့ၢ်နပာ်ဘၣ်တၢ်လုၢ်ဒိၣ်ပှ့ၤဒိၣ်တမံၤမံၤ မ့ၢ်နဟးပာ်ဘၣ်တၢ်မံၤမံၤဃီဧါ တဲဝဲ လၢဟံၣ်ပူၤန့ၣ် ဖံမုၣ်မဲန့ၣ်နီၤ ကွၢ်ဃီၤဝဲဒၣ်လံၤခွါဝံမဲာ်လီၤဒီး တဲဒီးဖံလံၤနီၤ ဖံဒုးပှၤ စံးဒီးတအိၣ်ဘၣ် ထူဒီးတအိၣ်ဘၣ် လွဲဒီးတအိၣ်ဘၣ် တဲဝဲဖံလံၤ လၢဖံကပာ်ဃာ်တၢ်လုၢ်ဒိၣ်ပှ့ၤဒိၣ်ဒုးပှၤနၤ တအိၣ်နီတမံၤ တဲဖံလံၤ ဒီးဖဲလီၤဒီးဝံန့ၣ်တဲဒီးဖံ တမ့ၢ်ဘၣ် တဲဝဲ ဆိကမိၣ်ကွၢ်မ့ၢ်ထံၣ်နၤ တဲဝဲ မ့ၢ်နပာ်ဃာ်ဘၣ်တၢ်တမံၤမံၤယၤနၤ တဲဝဲ ဖဲလီၤဒီးဖံမုၣ်မဲန့ၣ်နီၤ အဝဲဆိကမိၣ်ဒီးဆိကမိၣ် ဆိကမိၣ်ဒီးဆိကမိၣ်နၤဧၢ အဝဲဆိကမိၣ်တၢ်တတီၤဖိလီၤ ပှၤဝဲနီၣ်ဘၣ်ဝဲဒၣ်လၢ ဟးက့ၤကၠီၤဆီမံၤဒံဖျၢၣ်နၤဧၢ တုၤမ့ၢ်လၢနီၣ်ဘၣ်ဝဲဟးက့ၤကၠီၤဆီမံၤဒံဖျၢၣ်လီၤနီၤ ပှၤနၤ တဲဝဲ မ့ၢ်ဒီးတဲဖံလံၤ ဖံဒုးဟးက့ၤကၠီၤဘၣ်ဆီမံၤဒံတဖျၢၣ်နၤ ဖံပာ်ဃာ်န့ၣ် ဖံဒုးဟုဒီးဆီမိၢ်ဟုန့ၣ်နီၤ အဝဲဒၣ်န့ၣ်ဒီး ဆီလၢအဂုၤအဂၤဒ်လၢအဂုၤအဂၤဒီး အတၢ်န့ၣ်ဖးလၢလံ. ဒီးမ့မ့ၢ်လၢအဝဲဒၣ်ယၤကစီၤဆီမံၤဒံၣ်ဘျၢၣ်န့ၣ်န့ၣ် တဲဝဲ ဖံလံၤဝးတဖးနီတဘျီဘၣ် အိၣ်တုၤမုၢ်မဆါတနံၤတဲဝဲ တၢ်တဖးဘၣ်တဲဝဲ. အါဝံၤန့ၣ်ဒဲလီၤခိၣ်သၣ်ခံဖးဘျီတဲဝဲ တဲဝဲဖံဧၢနီၤ တၢ်ဒံၣ်တဖျၢၣ်န့ၣ်လီၤ တၢ်ဟဲဖီန့ၢ်နမ့ၤန့ၣ် တဲဝဲဒီးဖံလံၤ ဒီးတၢ်ဒံၣ်ဟဲဖီန့ၢ်ယမ့ၤသ့လဲၣ်နၤ. တဲဝဲဖံဧၢနီၤ နမ့ၢ်အဲၣ်ဒိးသ့ၣ်ညါအီၤန့ၣ် ခဲမုၢ်ဆ့ၣ်တဂီၤန့ၣ်နီၤ နလဲၤတၢ်မၤန့ၣ် နလဲၤတကုးန့ၣ်ဟးက့ၤကဒါ ဒီးနကွၢ်ကၠူၣ်ကွၢ်မး တဲ ဖံနီၤ မ့ၢ်တၢ်ဒံၣ်တဖျၢၣ်န့ၣ် ဖီန့ၢ်နၤမ့ၢ်ကဲလဲၣ် ကဲလဲၣ်န့ၣ် တဲဝဲဖံဧၢနီၤ တၢ်တခါဒုး နကစၢ်ဘၣ်ဃုသ့ၣ်ညါက့ၤလီၤ တဲဝဲဒီးယဒွးန့ၢ်နၤဒုးအဆၢကတီၢ်ကဲန့ၣ်နီၤ တဲဝဲဖံဧၢ. ဖံမုၣ်မဲအီၤဒုးဒီးတဲအီၤတၢ်ဘျုးလီၤဖံလံၤဧၢ. ပှၤဖံမုၣ်မဲန့ၣ်နီၤ တဲကဒီးဖံလံၤဧၢနီၤ ဘၣ်ဃးလၢကျိၣ်ဖိစ့ဖိဒုး ပှၤဖံမုၣ်အီၣ်နၤဒီးဖံ ကျိၣ်ဖိစ့ဖိတအိၣ်ဘၣ် တဲဝဲဖံလံၤဧၢ. အဝဲဒၣ်ဝံၤအီၤဒီးတဲအီၤဖံနီၤ တဘၣ်နီတမံၤဘၣ်နီၤ တၢ်ပကွၢ်စၢၤပမၤစၢၤလိာ်သးသ့လီၤ တဲဝဲဖံနီၤ တဂၤဒီးတဂၤန့ၣ် အိၣ်ဒီးတၢ်လီၤတိၢ်လီၤကးကိးဒ်နီၢ်ဂၤဒဲးလီၤနီၤ တဘၣ်နီတမံၤဘၣ် တဲဝဲဖံဧၢ. ဒီးပှၤဖံလီၤဒီး ဖံမုၣ်မဲန့ၣ်နီၤ စံးဘျုးစံးဖှိၣ်ဝဲဒၣ်ဝံၤဝံၤလီၤဒီး ဖံမုၣ်မဲန့ၣ်က့ၤလီၤနၤ မ့ၢ်အီၤတဲန့ၣ် ဖံမုၣ်မဲက့ၤတုၤလီၤဒီးပှၤနၤ ဖံမုၣ်မဲကွၢ်ဒီးကသူဟီၣ်ဘီၣ်ဒီးမံကဒီးအတၢ်န့ၣ် မံလီၤဒီးဖံမုၣ်မဲန့ၣ် အီၣ်ကဒီးနၤဧၢ အီၣ်အီၣ်အီၣ်ဝဲဝံၤလီၤဒီး တုၤလၢမုၢ်ဟါလီၤဒီး ဖံမုၣ်မဲန့ၣ်တီၢ်လီၤဒီးမံဝဲနၤ. တုၤမ့ၢ်လၢဖံမုၣ်မဲတီၢ်လီၤမံဘျီန့ၣ်နီၤ ဖံမုၣ်မဲန့ၣ် ပှၤတဂီၤညါဒုးဂဲၤထၢၣ်ဂီၤမး ဂဲၤထၢၣ်ဝဲဒၣ်လၢ ဆီအိၣ်အိၣ်ခံဝီတဝီနီၤ မၤသးဖဲ တၢ်ကပီၤထီၣ်လိၣ်လံ လိၣ်လံနၤဧၢ. ဒီးဖံမုၣ်မဲဂဲၤထၢၣ်လီၤဒီး ပှၤမၤထီၣ်ဝဲဒၣ်အကလုၢ်ဖိန့ၣ် နၤ ပှၤ တဂီၤညါဒုး မံမုာ်ဂ့ၤတဲာ်နၤ တဲဝဲပှၤကဘၣ်ဂဲၤထၢၣ်ဂီၤကဘၣ်ဖီဖီဒ်ဧဲနၤ ကလဲၤလၢခုးလၢသံၣ်ဒီးကလဲၤကျီသ့ၣ်မုၢ်ဒ့ဝၣ်မုၢ်ဒ့ဂီၤတကဲ တဲဝဲတဂီၤညါအံၤဒီး ဘျီဖံမုၣ်မဲဂဲၤထၢၣ်ပျၢ်မဲာ်ပျၢ်နါဖီမ့ၤဖီထံမံလီၤ ပှၤဖံမုၣ်မဲဝံၤလီၤဒီး အဝဲဒၣ်ဃဲၤထိလ့ဒီးဃးဖျၢၣ်လီၤဒီးစံၣ်လီၤဒီးလဲၤအီၤန့ၣ်နၤ. လဲၤန့ၣ်နီၤ ဖံမုၣ်မဲတရံးဝဲဒၣ်ဟံၣ်ဖျၢၣ်န့ၣ် အိၣ်မးဝဲဒၣ်ခံဝီသၢဝီလီၤ ပှၤဖံမုၣ်မဲထံၣ်ဝဲဒၣ်တပှီၤတပူၤနၤ ဖဲတၢ်ခိတၢ်ဃၢၤန့ၣ် ဖံမုၣ်မဲအိၣ်ဃဲကလးဘျီန့ၣ် အိၣ်ဃဲလီၤ မ့မ့ၢ်လၢအလံၤမုၢ်နီၢ်ဆီဒံၣ်အီၤဒီးပှၤနၤ တဘျီန့ၣ်ဒုး ကနၣ်ဝဲဖံမုၣ်မဲဒုး လဲၤဒၣ်ဒုးဖးယံာ်လၢမုၢ်နၤ ဘျီအံၤဒုး ကဘၣ်ဂဲၤထၢၣ်ဖီဖီခွဲးသိခွဲးပျီန့ၣ်ယဖံဟံၣ်ဒီးလီၤ. ဖဲန့ၣ်လီၤဒီးအဝဲဂဲၤထၢၣ်ဝဲနၤ ဂဲၤထၢၣ်လီၤန့ၣ်နီၤ ဖံမုၣ်ကမဲကွၢ်ဝဲထံၣ်န့ၣ်နၤ အ့ဒီး မ့ၢ်တၢ်လံၤမုၣ်တၢ်ဒီးဒိၣ်တၢ်ဂ့ၤဒိၣ်တၢ်ဝါဒီးကပြုၢ်ဒီးကပြီၤလံ ခိၣ်သူထီခီလၢ်ထီနၤဧၢ နၤညၣ်ဒီးဝါကဖီလီၤ. လၢလၢလၢ ဒီးတၢ်ပိာ်မုၣ်တၢ်ဒီးပၢနၤ မ့ၢ်ဒိၣ်တၢ်ဂ့ၤတဘၢဘၢဒီးဘၣ်မနုၤဒီးလဲၣ်နၤ. အ့ဒီးဖံလီၤဖံမုၣ်မဲခီ ခီခီခီကွၢ်ဝဲတတီၤလီၤအီၤ ဘၣ်ဃးလၢလံၤမုၣ်နီၢ်ဆီဒံၣ်န့ၣ် ဘၣ်ဒီးဒုးကွၢ်လီၤဝဲဒၣ်ဖံမုၣ်မဲန့ၣ် အထံတအိၣ်နိတအိၣ်က့ဘၣ်နၤ. ဖဲလီၤအဝဲဝံထီၣ်ဝဲဒၣ်ဒီးထံတၢဖျၢၣ်လီၤ ပှၤဝဲစံၣ်လီၤဒီးလဲၤဒ့ၣ်ထံလီၤနၤဧၢ. ပှၤတၢ်ဒ့ၣ်စၢၤန့ၣ် ကအိၣ်တစဲးဖိန့ၣ်နၤ. အဝဲလဲၤဒ့ၣ်ထံဘျီန့ၣ်နီၤ မ့ၢ်လၢဖံမုၣ်မဲဒုးကွၢ်အီၤ သးလံၤမုၣ်ဒုး အဝဲဒၣ်လဲၤတလၢလံမုၢ်နၤ ဘျီန့ၣ် ဖံမုၣ်က့ၤစံၣ်ပြီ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  ဟံးန့ၢ်ဝဲဒၣ် တၢ်ဒံၣ်ဘ့ၣ်အိၣ်န့ၣ် ဟံးန့ၢ်ဝဲတၢ်ဒံၣ်ဘ့ၣ်အိၣ်ဝံၤဘျီဒီး ပှၤနၤ တၢ်လံၤမုၣ်ဒိထီၣ်ပာ်မ့ၤလံဒီး ဖဲလီၤဒုးဒီး အဝဲထွံန့ၢ်ဝဲဒၣ်လံၤမုၣ်အဆ့ကူဆ့ကၤဒီးနီၤ မ့ၢ်ကီး ဆီဒံၣ်ဘ့ၣ်အိၣ်လၢအဝဲဒၣ် မိၢ်ပူၤန့ၣ် အကၠီနၤ လၢကၠီလီၤဒီး တကၠိဖိတၢ်နၢဃီလံနၤဧၢ. တၢ်နၢဃီလီၤဒီး မ့မ့ၢ်လၢ အလံၤမုၣ်နီၢ်ဆီဒံၣ်အီၤဒီး ပှၤနၤ တၢ်နၢဘၣ်လံနၤ. တၢ်နၢဘၣ်အီၤတခါဒုး အ့နၤ တၢ်ဒုးတမ့ၢ်မူလုၢ်ယိယိဘၣ်နၤ ဆိကမိၣ်ဝဲဒုးကဘၣ်ယဒံၣ်ဘ့ၣ်အိၣ်လီၤ. ဖဲလီၤဒုးဒီး အဝဲဒၣ် အလံၤမုၣ်နီၢ်ဆီဒံၣ်န့ၣ် ကဲကံမး ဖျိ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 လီၤ ပထံၣ်ဝဲဒၣ်ဖံန့ၣ် အိၣ်လၢဟံၣ်ပူၤန့ၣ် လၢဟံၣ်ပူၤလီၤဒီး သ့ၣ်ညါဝဲလံ ဘျီဒီး ဖဲအလံၤမုၣ်န့ၣ် ဟးက့ၤထီၣ်န့ၣ်နၤ. ဟးက့ၤထီၣ်လီၤဒီးတဲဖံ ဒီးဘၣ်မနုၤလဲၣ်နၤ နဘၣ်မၤဟးဂီၤဝဲဒၣ်ယဒၢးန့ၣ်နီၤ. ဒီးတၢ်ဒီးဖံဧၢနီၤ ဒီးယကဘၣ်လဲၤစံၣ်အိၣ်ခူသူၣ်က့ၤဖဲဖဲလံနၤ တၢ်ဒုး ဒီးဖံဒီးနမၤကဲဘၣ်လဲၣ်နၤ. မ့ၢ်လၢဖံမုၣ်မဲအီၤဒီး တဲအီၤဒီးဖံလံၤဧၢ ဖံလံၤဧၢ နဟဲအိၣ်တဖံဒီး ပှၤအိၣ်ကွၢ်မ့ၢ်မိၢ်မ့ၢ်နီၢ်တဲဝဲဒီး အိၣ်ဒီး လီၣ်ဖျါထီၣ်ကွၢ်နသးက့ၤ နဲနအိၣ်ခူသူၣ်အိၣ်ခူလဲၣ် ဒီးပအီၣ်ဒၣ်တနံၤဂီၢ်တနံၤဂီၢ်ဒီး ပဘၣ်အီၣ်လၢတၢ်ပျံၤတၢ်ဖုးအပူၤက့လီၤ တဲဝဲ. ဖံလံၤမုၣ်ဧၢ လိၣ်ပျံၤလိၣ်ဖုးတၢ်ဘၣ် တဲဝဲ လိၣ်ပျံၤလိၣ်ဖုးတၢ်ဘၣ် တၢ်လီၢ်တၢ်ကျဲဖဲန့ၣ် တဲဝဲ ပှၤအၢပှၤသီတအိၣ်ဘၣ် တဲဝဲ. အဃိနလိၣ်ပျံၤတၢ်နီတမံၤဘၣ်. နၤ ဘၣ်နီၣ်ယံၤဘၣ် ဘၣ်နီၣ်ယံၤဘၣ် တဲဖံလံၤမုၣ်နီၤ, ဒီးမ့ၢ်နၤတဂၤဒီး လီၤအဲၣ်လီၤကွံဒိၣ်လံနၤ ဖံမုၣ်မဲ တဲဝဲ, ပှၢ်ဒီးဖံလီၤမ့ၢ်လၢ နီၢ်ဆီဒံၣ်ဒုး မၤတဘၣ်လၢၤဘၣ်နီၤ, တၢ်အဒံၣ်ဘ့ၣ်အိၣ်ဒီး ဆ့ကူဆ့ကၤဒီးအူအီၣ်လံဒီး ဖဲလီၤဒီးဖံမုၣ်မဲန့ၣ်နီၤ, တဲဝဲဖံလံၤမုၣ် လိၣ်ကိၢ်လိၣ်ဂီၤဘၣ်နီၤ, ဖံနံၣ်ကူဆ့ကူသဲးအိၣ်နီၤ, တဘၣ်နီတမံၤဘၣ်. တဲဝဲဖံတလိၣ်ဘၣ် နံၣ်ကူဆ့ကူန့ၣ် သးတၢ်အိၣ်လီၤ. ဖဲလီၤဒီးဘၣ်ဃးလၢနီၢ်ဆီဒံၣ်န့ၣ်နီၤ, တဘျီန့ၣ်ဒီး မၤဘၣ်လၢ ဆီဒံၣ်ဘ့ၣ်အိၣ်ဟးဂီၤလံဒီး ဖဲလီၤဒီးအဝဲ မုၢ်ဟါဟါဒီး အဝဲဒၣ်ဒီးဘၣ်အိၣ်ဝဲဒၣ်ဒီးအဖံ ဘၣ်မံဝဲဒၣ်ဒီးအဖံနီၤ, မုၢ်ဆါဒီးတဘျီန့ၣ်ဒီး ဘၣ်လီၣ်ဖျါထီၣ်က့ၤဝဲဒၣ်အသးန့ၣ်နီၤ, မၤဘၣ်လၢ တၢ်ဘ့ၣ်ကူဘ့ၣ်ကုတအိၣ်လၢၤဒီး ဒီးပမ့ၢ်ဘၣ်တဲန့ၣ်နီၤ, ဘၣ်ဃးလၢနီၢ်ဆီဒံၣ်န့ၣ် အိၣ်ဝဲဒၣ်ဒီးဖံမုၣ်ကမဲဒီး တနံၤဘၣ်တနံၤ တနံၤဘၣ်တနံၤလီၤဒီး ပကက့ၤတဲကဒါဒီးလၢ စီၤပၤနၤဧၢ, ဒီးဘၣ်ဃးလၢစီၤပၤတဂၤန့ၣ်န့ၣ်နီၤ, အဝဲဒၣ်န့ၣ် အိၣ်ဒၣ်ဒီး ထီၣ်ဘးလၢအနွံတဖၣ်နွံလီၤဒီး ဆိကမိၣ်အၢ ဒီးတၢ်ဒုးဘၣ်ဒီးဒုး တဘၣ်လၢၤဘၣ်နၤ ယၤဒုး ယကဘၣ်ဃုမါလၢသီတဂၤ, ဃုမါလၢသီတဂၤဒီး ဖိမုၣ်အိၣ်ဒီးကကိညါဝဲတကဲး, ဒီးတုၤမ့ၢ်လၢစီၤပၤန့ၣ် ဆိကမိၣ်ဝဲဒၣ်တၢ်ကဲကဲန့ၣ်ဘျီဒီး ပှၤစီၤပၤန့ၣ် ကိးဃီၤဒၣ် မိၢ်ကၠံမါန့ၣ် ကိးဃီၤဒၣ်မိၢ်ကၠံမါလီၤဒီး တဲဝဲကဲ မိၢ်ကၠံမါသ့ၣ်ဧၢ, ခဲကဲဒုးယကဃုမါလီၤ. အဃိန့ၣ်န့ၣ်နီၤ, တအံၤထီၣ်န့ၣ် ဘၣ်ဃးလၢ စ့ခိၣ်ဖးလဲတဘ့ၣ်နီၤ, ဘၣ်ဃးလၢယကဃုမါတဘျီညါဒုး ယကဃုလၢပိာ်မုၣ်လၢဂဲၤကလံၣ်သ့ လၢယကွၢ်ဂ့ၤဘၣ်လၢယမဲာ်တဂၤဒီး ယကဃုလီၤ. တဘျီညါအံၤ တမ့ၢ်လၢယကဘံၣ်မဲာ်ဒီး ယကဟးဃုဘၣ် တဲဝဲ. ဖဲလီၤပှၤ မိၢ်ကၠံမါန့ၣ် တအံၤထီၣ်ဝဲဒၣ်စ့န့ၣ်ဘျီန့ၣ်, တအံၤထီၣ်ဝဲဒၣ်စ့ဝံၤလီၤဒီး မ့ၢ်ဘၣ်တဲလၢဖုၣ်နီၤ, ဒီးဖဲလီၤဒီးဘၣ်ဃးလၢကစီၤပၤန့ၣ် တဲဝဲကဲ မိၢ်ကၠံမါသ့ၣ်ဧၢနီၤ, ခဲကဲဒုး ရၤလီၤလံ ရၤလီၤလဲၣ်, ဟးတဲဘၣ်ပှၤဒူဖိသဝီဖိနီၤ, လၢခဲမုၢ်ဆ့ၣ်တဟါန့ၣ် ယကစးထီၣ်လီၤနီၤ, ယကမၤဘူၣ်အံၤမၤဘူၣ်နွံနံၤနွံနၤ, ဘၣ်ဃးလၢကယဲၢ်မ့ၢ်ပိာ်မုၣ်လၢ ဂဲၤကလံၣ်သ့န့ၣ် ကဘၣ်ဟဲဂဲၤကလံၣ်ကိးဒံနီၢ်ဂၤဒဲးလီၤ. ပှၤလၢဂဲၤကလံၣ်ဂ့ၤတဂၤဟီဒုဒီး ယကဒုးကဲထီၣ်လၢယမါလီၤ. ပှၤ ဖဲန့ၣ်ဘျီဒုဒီး ဘၣ်ဃးလၢ မိၢ်ကၠံမါယၤဒီး တုၤမ့ၢ်လၢတၢ်ကလုၢ်လီၤကဲလီၤဒီး ပှၤမိၢ်ကၠံမါယၤန့ၣ် ဘၣ်လူၤလီၤတဲဝဲဒၣ်လၢသဝီပူၤန့ၣ်နၤဧၢ, ဟးတဲဒီးဟးတဲ ဟးတဲဒီးဟးတဲနၤ, ဟးတဲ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 ဝဲန့ၣ်န့ၣ်နီၤ, တဘျီန့ၣ် ဟူထီၣ်ဝဲဒၣ်လၢ ဖံမုၣ်ကမဲအနၢ်ပူၤယဲဒီး တုၤမ့ၢ်လၢဟူထီၣ်လၢဖံမုၣ်ကမဲအနၢ်ပူၤလီၤဒီး ဘၣ်ဃးလၢအဝဲဒၣ် ဖံမုၣ်ကမဲန့ၣ်န့ၣ်နီၤ, တဲဘၣ်ဝဲဒၣ်အလံၤမုၣ်န့ၣ်, တဲပှၤဖံလံၤမုၣ်ဧၢ, လံၤမုၣ်နီၢ်ဆီဒံးတဲဝဲ, တၢ်ဒုး ဘၣ်ဃးလၢကစီၤပၤဒုးကဃုအမါမုၢ် တဲဖံလံၤမုၣ်ဧၢ, တဲဝဲဒၣ်လၢပှၤဂဲၤကလံၣ်မ့ၢ်ဂ့ၤတဂၤ, ပှၤဒိၣ်တၢ်မ့ၢ်ဂ့ၤကတၢၢ်တဂၤဒုး ဘၣ်ဒီးဒုးကပာ်ကဲဝဲဒၣ်လၢအမါလီၤ ဖံလံၤမုၣ်ဧၢ. အဃိန့ၣ် ပှၤဖံလံၤမုၣ်နၤတဂၤဒုး ဖံကွၢ်ဒုးဝဲဒုး စီၤပၤမ့ၢ်ထံၣ်နၤဒုး စီၤပၤကသူၣ်အိၣ်သးအိၣ်နၤ တဲဖံလံၤမုၣ်ဧၢ. အဃိဒီးမ့ၢ်နကလဲၤယၤ တဲဖံလံၤမုၣ် မ့ၢ်လၢလံၤမုၣ်နီၢ်ဆီဒံၣ်အီၤဒီး တဲအီၤဒီးဖံဒီးလဲၤဘၣ်မုာ်လဲၣ် တဲဝဲတၢ်အံၤ, မ့ၢ်လၢဖံမုၣ်ကမဲအီၤဒီး ဆိကမိၣ်ဝဲတၢ်ဒုး ယလံၤမုၣ်ဒီး မ့ၢ်ကဲထီၣ်ဘၣ်ဖုးလၢကစီၤပၤအမါဒီး ယၤဒီးယကအိၣ်ဘၣ်ဘီၣ်ယဲနီၤ, ဒီးအိၣ်ဒၣ်ဒီးသူၣ်ပှၢ်သးပှၢ်နမီၢ်လံဒီး တအိၣ်ဘၣ်ဘီၣ်ဘီၣ်နီတဘျီဘၣ် ဆိကမိၣ်ဝဲ, ဒီးယလံၤမုၣ်တဂၤဒုး ဒိၣ်တၢ်ဒုး ပှၤဂ့ၤတမီၢ်ဒုး စီၤပၤမ့ၢ်ထံၣ်ဒုး စီၤပၤကဘၣ်အဲၣ်အီၤဒီခီ ဆိကမိၣ်ဝဲမးနီၤ. လီၤတဲဖံလံၤမုၣ်ဧၢနီၤ ဝံသးစူၤလီၤတဲဖံလံၤမုၣ်ဧၢ, ခဲမုၢ်ဆ့ၣ်ညါဒုး ပှၤလဲၤနီၤ ဖံဒုးကလဲၤယဲ, ဒီးဖံကလဲၤဆှၢနၤဒၣ်ဝဲ တဲဝဲဖံလံၤမုၣ်ဧၢ. ဘျီန့ၣ်ဒီး မ့ၢ်လၢနီၢ်ဆီဒံၣ်အီၤဒုးဒီး တၢ်အဖံမၢအီၤအါဝီအါဝီလၢမၤတဘၣ်လၢၤ, တဲအီၤဒီး သ့ၣ်ညါ တဲဖံဧၢဒီး မ့ၢ်ကဲန့ၣ်ဒီး မ့ၢ်ဘၣ်လဲၤတလဲၤယၤ, ဒီးဖဲလီၤန့ၣ်နီၤ တဘျီန့ၣ်ဒုး ပှၤဘၣ်ဃးလၢဝဲဒၣ်နီၢ်ဆီဒံၣ်န့ၣ်ဒီး အိၣ်ဝဲတုၤလၢမုၢ်ဟါလီၤနီၤ မ့ၢ်ဘၣ်တဲန့ၣ် အိၣ်ဝဲတုၤလၢမုၢ်ဟါလီၤဒီး ပှၤတီၢ်လီၤတမံၤနၤဧၢ, မ့ၢ်ဝဲတုၤလၢမုၢ်ဝါထီၣ်လီၤဒီး ဘၣ်ဃးလၢနီၢ်ဆီဒံၣ်န့ၣ် ကဆၢထၢၣ်ဖီအီၣ်ဖီအီနီၤ, ဒ်သိးဒီးညီနုၢ်အသိးနီၤ ဖီအီၣ်ဖီဝဲဝံၤလီၤဒီး အီၣ်သကိးတဲသကိးဝဲဒၣ်တၢ်ဒီး အဖံန့ၣ်နီၤ, ဒီးမ့ၢ်ဘၣ်တဲလၢဖုၣ်နီၤ အိၣ်ဝဲတုၤလၢမုၢ်ဟါလီၤနၤ, အိၣ်ဝဲတုၤလၢမုၢ်ဟါလီၤဘျီန့ၣ်နီၤ ဖံမုၣ်ကမဲလံၤမုၣ်နီၢ်ဆီဒံၣ်န့ၣ် တဘျီန့ၣ်ဒီး ပှၤနၤ မ့ၢ်ဆ့ကူဆ့ကၤန့ၣ် ဟဲကျဲဖဲလဲၣ် တဲတဘၣ်ဘၣ်တၢ်န့ၣ်, နၤတဘျီန့ၣ် နီၢ်ဆီဒံၣ်န့ၣ် ဆဲထီၣ်ဝဲဒၣ်အသးန့ၣ်နီၤ ဆ့ကၤန့ၣ် ပှၤဂ့ၤမး, ဒီးခီၣ်ဖံးန့ၣ်န့ၣ်နီၤ တၢ်တဲဝဲဒၣ်လၢခီၣ်ဖံးထူနီၢ်ဆါ, ဒီးအခိၣ်ကျံးန့ၣ်န့ၣ်နီၤ အိၣ်ဝဲဒၣ်ခံဘိ ဆှီဝဲဒၣ်ပာ်ဘိ ပာ်ဘိခိၣ်သၣ်ဃံန့ၣ်နီၤ. ဒီးဖဲန့ၣ်ဘျီဒုဒီး ပှၤဘၣ်ဃးလၢဖံမုၣ်ကမဲဒီးအလံၤမုၣ်ဒီး အိၣ်ဝဲတုၤလၢတၢ်ဆၢကတီၢ်ဘၣ်လၢ က ကဘၣ်လဲၤလၢကစီၤပၤအဝ့ၢ်ပူၤ လၢအနီၢ်ပူၤလၢမၤဘူၣ်မၤပှဲၤအလီၢ်လီၤဒီး ပှၤ ဒီဖံလံၤခံဂၤန့ၣ်ဒီး ပာ်အီၣ်လိာ်သးခံန့ၣ် လဲၤဝဲန့ၣ်နၤ. လဲၤဝဲန့ၣ်နီၤ နီၢ်ဆီဒံၣ်န့ၣ် မၤသးဒ်သိးဒီး တဟးဝဲဒၣ်လၢပှၤကူပှၤကညီကျါ ဒီးပျီပျီရှဲရှဲဘၣ်နီၤ, ဟးန့ၣ်ဟးခူသူၣ်ခူလ့လီၤ. ဒီးအဝဲဟးန့ၣ်နီၤ ကွၢ်ကၠူၣ်ဒၣ်တၢ်န့ၣ် အၢ လၢက့ခိၣ်န့ၣ်ဒုး ပှၤပိာ်မုၣ်ဒုးတဂၤဂၤလၢဆဲးသးဖးန့ၣ်နီၤ, ဘၣ်မနုၤလဲၣ် တၢ်မုၣ်ကနီၤနာ်က့သ့ၣ်ဒီး အဲၣ်ဒိးလီၤကီန့ၢ်ဒီးစီၤပၤအိၣ်ယဲနီၤ. ဘၣ်မနုၤလဲၣ် တၢ်လၢစီၤပၤဒုး နမ့ၢ်န့ၢ်ဘၣ်ဒီး နကအိၣ်ဘၣ်ဘီမ့ၢ်ဧါ, တၢ်ပှၤတၢ်အိၣ်တၢ်ယၢၤဒီး အဃိဒီးမုၣ်ကနီၤဖိဒီးလီၤကီဝဲဒၣ်စီၤပၤဒီးအါထီၣ်က့ၤနီၤ. ဒီးမ့ၢ်လၢစီၤပၤဒုး အိၣ်လၢအဝဲဒၣ်တၢ်ဖၢခိၣ်န့ၣ် ကွၢ်ကၠူၣ်လီၤဝဲဒၣ်ပှၤဂဲၤကလံၣ်န့ၣ်နၤ, တဂၤဘၣ်တဂၤ တဂၤဘၣ်တဂၤ စီၤပၤကွၢ်တကွၢ် ကွၢ်တကွၢ် ကွၢ်ကွၢ်ကွၢ်ဝဲတတီဝဲဒီး ပှၤပိာ်မုၣ်လၢဂဲၤထီၣ်ဂဲၤကလံၣ်န့ၣ်နၤ ပှၤစီၤပၤဒုး ကွၢ်ဝဲဘျဲၣ်ဒီးကွၢ်ဝဲဒီး ပှၤပိာ်မုၣ်ဒီးလၢထီၣ်အံၤလီၤနၤဧၢ. ဒီးဖဲလီၤစီၤပၤန့ၣ်နီၤ တဲဝဲကဲနၤ ပှၤလၢကထီၣ်ဂဲၤကလံၣ်န့ၣ်အိၣ်တဂၤဒံးဧါ. ဒီးမ့ၢ်လၢဖံမုၣ်ကမဲအီၤဒီး ကွၢ်ဃီၤဝဲဒၣ်လံၤမုၣ်မဲာ် တဲဝဲဖံလံၤမုၣ်, ပှၤပှၤပှၤ ဝဲဒီးဖံလံၤမုၣ် ဘၣ်က့ၤန့ၣ်ကလဲၤလီၤ တဲဝဲဖံလံၤမုၣ်, လဲၤထီၣ်တခီ လဲၤထီၣ်တခီ ဒီးမၤဘၣ်လၢ ဖဲလီၤ နီၢ်ဆီဒံၣ်န့ၣ်လဲၤထီၣ်နၤ, နီၢ်ဆီဒံၣ်လဲၤထီၣ်တခီန့ၣ် နၤလၢစီၤပၤဟံးဝဲတခီန့ၣ် အံၤဒီးစီၤပၤဆိကမိၣ်ဝဲ ပြူၤလၢ နမတဂၤမုၣ်ဂၤလံနၤ ဒိၣ်တၢ်ဒီးဂ့ၤဂ့ၤဝါဝါ, ဒီးဆ့ကူဆ့ကၤဒီးဂ့ၤမးနၤ ဒီးအခိၣ်တလံၤခံဘိ, ဒီးခီၣ်ဖံးထူခံခိၣ်နၢၤပၢနၤ, ဒီးမ့ၢ်မတဂၤမုၣ်ဂၤလံနၤ ဒိၣ်တၢ်ဒီးဂ့ၤတဘၢဘၢအံၤ, ပှၤစီၤပၤကွၢ်စီၤပၤခါအီၣ်မးလီၤနၤဧၢ. ဒီးနီၢ်ဆီဒံၣ်ဂဲၤကလံၣ်ဒီးထံၣ်ဒီးန့ၣ် နၤစီၤပၤကွၢ်န့ၣ် ပှၤစီၤပၤခါယဲထံယဝီန့ၣ်နၤ, ဒီးဆိကမိၣ်ဝဲဒၣ်လၢအသးပှၤတၢ်ပိာ်မုၣ်ဒီးဒုး နွံသီမ့ၢ်ပှဲၤအီၤဒုးဝဲဒုး ကဘၣ်ကဲထီၣ်ယမါ ကဘၣ်ကဲထီၣ်ယမါနၤဧၢ. ဒီးမ့မ့ၢ်လၢနီၢ်ဆီဒံၣ်အီၤန့ၣ်နီၤ ကဲဝဲဒၣ်ပှၤသူပှၤပှ့ၤဒီးတၢ် အဝဲဂဲၤကလံၣ်ဝဲတပျၢ်ဖိလီၤန့ၣ်နီၤ မ့ၢ်အဝဲဒၣ်န့ၣ် မၤကဒါဝဲမဲာ်ဃီ, ဝဲဂဲၤကလံၣ်န့ၣ် ကဲၤဂုာ်လီၤလၢလီၢ်ခံတစဲး တစဲး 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 လၢအဝဲဒၣ်ပှၤမဲာ်တလံၣ်ဃီန့ၣ် နီၢ်ဆီဒံၣ်န့ၣ် ဂုာ်လီၤလီၢ်ခံ ပရူၤလီၤမၢ်ပ့ၣ်လီၤ လၢလီၤမၢ်ပ့ၣ်လီၤ နီၢ်ဆီဒံၣ်န့ၣ် က့ၤက့ၤဝဲဒၣ်လၢ အဖံမုၣ်ကမဲဟံၣ်န့ၣ် ဝဲက့ၤကံၣ်ဝဲတုၤဒီးအိၣ်ဃဲကလး, ပှ့ၤ နမ့ၢ်လၢစီၤပၤဒီးကွၢ်တၢ်ဒီးတယၤတၢ်တဘၣ်အ့ၣ်ဒီး ကွၢ်ကွၢ်ကွၢ်ဒီး တၢ်ပိာ်မုၣ်ဒီးလီၤမၢ်ညီလၢတဖျးမဲာ်တီၢ်ပူၤ, ဝ့ၢ် စီၤပၤတဲဖျီၣ်ပျဲၢ် ဒီးတၢ်မုၣ်ဂၤန့ၣ်လဲၤဖျီၣ်, အပျဲၢ် နာ်က့သ့ၣ်ဒီးကွၢ်တၢ်ဒီးခါအီၣ်ဒီးတနီၣ်သူၣ်တနီၣ်သးခိၣ်တူယူၤနၢ်တူယူၤဒီး ကစီၤပၤကၢ်မးအပျဲၢ်တကျၢၤနီတဂၤဘၣ်, ဖဲလီၤဒီးအပျဲၢ်တဲဒီးသ့ၣ်ညါ စီၤပၤဒီးမုၢ်ကီၢ်ဒီးဂဲၤကလံၣ်မ့ၢ်ဖဲအံၤ, စီၤပၤတဲဒီးဂဲၤကလံၣ်ဒီး ဒီးသုကွၢ်တၢ်ကလဲၣ်တဲဝဲ, ဒီးသ့ၣ်ညါဘၣ်တဲဝဲစီၤပၤဧၢ, စီၤပၤတဲဘၣ်နီတမံၤဘၣ်, အိၣ်ဒံးဝဲဒၣ် 6 သီဒံး ဘၣ်နီတမံၤဘၣ်နီၤ ကဟဲဂဲၤကလံၣ်ဒံး, ဒီးမ့ၢ်လၢဖံမုၣ်ကမဲဒီးတယာ်ဘၣ်လံ ဝဲဒီးသးလံၤမုၣ်ဒီးက့ၤလံ, အဃိဒီးအဝဲဒၣ် ဖံမုၣ်မဲန့ၣ် တတဲပိာ်တဲအါစီၤပၤ တတဲပျးတၢ်နီတမံၤယဲၢ်ဘၣ် အဝဲဒၣ်န့ၣ်က့ၤယဲၢ်လီၤနၤဧၢ, က့ၤန့ၣ်န့ၣ်နီၤ မ့ၢ်ဘၣ်တဲဘၣ်ဃးလၢ စီၤပၤန့ၣ် မၤဘူၣ်ဝဲဒၣ်န့ၣ်နီၤ, တနံၤဘၣ်တနံၤ တနံၤဘၣ်တနံၤန့ၣ်နၤဧၢနီၤ စီၤပၤန့ၣ်ဒုး မၤဘူၣ်ဝဲဒၣ်န့ၣ် ပှဲၤထီၣ်မးဝဲဒၣ် 7 နံၤနၤ, တုၤမ့ၢ်လၢအတၢ်ပှဲၤထီၣ် 7 နံၤလီၤန့ၣ်နီၤ လၢ 7 နၤအီၤဒုးဒီးအိၣ်တ့ၢ်တနၤလီၤ. ဖဲန့ၣ်န့ၣ်နီၤ ဘၣ်ဃးလၢနီၢ်ဆီဒံၣ်န့ၣ် ဖဲတၢ်ဆၢကတီၢ် 6 နၤဆၢကတီၢ်န့ၣ် ပှၤ နီၢ်ဆီဒံၣ်န့ၣ် ဟဲဂဲၤကလံၣ်ကိးဂၤဒဲးလီၤ. စီၤပၤန့ၣ် မၢဝဲဒၣ်အပျဲၢ်ကွၢ်ထံထံန့ၣ် အပျဲၢ်ကွၢ်တချုးနီတထံၣ်, လူၤဝဲဒၣ်နီၢ်ဆီဒံၣ်တချုးနီတထံၣ်ဘၣ်နၤဧၢ. ဒီးတၢ်တနၤန့ၣ်န့ၣ်နီၤ ဘၣ်ဃးလၢစီၤပၤန့ၣ် တဲပာ်ဝဲဒၣ်အခ့အပှၤအပျဲၢ်အဘီၣ်န့ၣ်နီၤ, တဲဝဲကဲ ခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်ဧၢ တၢ်တနၤဒီးပှၤအိၣ်တ့ၢ်တနၤလီၤနီၤ. စီၤပၤတဲ ဝံသးစူၤနီၤ အိၣ်ခိးန့ၢ်ယၤမ့ၢ်ဃ့ အိၣ်ခိးန့ၢ်ယၤမ့ၢ်မိၢ်နီၤ, ဘၣ်ဃးလၢတၢ်ပိာ်မုၣ်ဂၤန့ၣ်နီၤ စံၣ်လီၤခါဖဲလဲၣ်, စံၣ်လီၤကျဲဖဲလဲၣ်, က့ၤကျဲဖဲလဲၣ်န့ၣ်န့ၣ် ကွၢ်မ့ၢ်ထံနီၤ ဖီၣ်န့ၢ်ယၤမ့ၢ်ချုး, ဒီးသုဖီၣ်မ့ၢ်ချုးန့ၣ်နီၤ ဖီၣ်တံၢ်အီၤမ့ၢ်ဃ့ တဲဝဲပျဲစံၣ်လၢာ်တဂ့ၤဝဲဒုး, သုဖီၣ်မ့ၢ်တချုး သုမ့ၢ်တထံၣ်ထွဲအခံလၢက့ၤကျဲဘၣ်ဒုးပှၤနၤ, အဝဲဒုးတၢ်ကကီလၢယဂီၢ်တဲဝဲ, ဘၣ်ဃးလၢ ယၤဒုးတၢ်ပိာ်မုၣ်တၢ်ဒုး ယကွၢ်အဂ့ၤကတၢၢ်လီၤတဲဝဲ. ပှၤ ဖဲလီၤဒီးဘၣ်ဃးလၢ အဝဲဒၣ်စီၤပၤန့ၣ်ဟ့ၣ်လီၤတၢ်ကလုၢ်ဝံၤလီၤဒီး အခ့အပှၤအပျဲၢ်အဘီၣ်ဒိၣ်န့ၣ် အၢနၤ, တဘျီဒုးကတဲာ်ကတီၤသးမိၢ်နီၢ်လီၤ, မိၢ်နီၢ်န့ၣ် လၢကဖီၣ်ဝဲဒၣ်နီၢ်ဆီဒံၣ်လီၤ, နီၢ်ဆီဒံၣ်မ့ၢ်က့ၤလီၤန့ၣ်, ဒီးဖဲလီၤဒီးပှၤအိၣ်ဝဲဒၣ်န့ၣ်နီၤ တုၤလၢ မုၢ်ဟါလီၤန့ၣ်, တုၤမ့ၢ်လၢမုၢ်ဟါလီၤလီၤဒီး ဘၣ်ဃးလၢဖံမုၣ်မဲဒီးပှၤတဲဖံလံၤမုၣ်, ဝဲဒုးပှၤကစီၤပၤဒုး ကမၤဘူၣ်ဒုးအိၣ်တ့ၢ်တနၤလီၤ တဲဖံလံၤမုၣ်ဧၢ, နကဘၣ်လဲၤဂဲၤကလံၣ်ဒီးလီၤ တဲဝဲ. ပှၤမ့ၢ်လၢနီၢ်ဆီဒံၣ်အီၤဒုးဒီးသ့ၣ်ညါလံနီၤ ကစီၤပၤဒုးကွၢ်ဂ့ၤလီၤတံၢ်လံနီၤ, တၢ်ကတၢၢ်တဟါဒုး စီၤပၤဒုးကမၤဝဲဒၣ်လၢအဂ့ၤကတၢၢ်လီၤ. ဒီးဖံလီၤတဲဖံ ဒီးယလဲၤဘၣ်မုာ်လၢာ်လဲၣ် ဒီးလဲၤလၢဒီးပှဲၤထီၣ်ဃုဟါလံယံၤဒီးတဲဝဲ. အဃိန့ၣ် တမံၤဂ့ၤတမံၤဒီး တလဲၤညီလၢၤဘၣ် တဲဝဲဖံဧၢ. အဖံအီၤဒီးတဲဖံလံၤမုၣ်, ပှၤနဘၣ်လဲၤနၤ တဲဖံလံၤမုၣ်ဧၢ, နီၤလဲၤဘၣ်လံဒီး လဲၤပှဲၤထီၣ်နီၢ်နွံနၤယါ တဲဝဲဖံလံၤမုၣ်ဧၢနီၤ. စီၤပၤဒီးကွၢ်နၤဂ့ၤဂ့ၤ တဂ့ၤဂ့ၤဒီး တဲဝဲနီၤ, ဘၣ်လဲၤဂဲၤကလံၣ်ဒီးဂဲၤကလံၣ်ယါ တဲဝဲဖံလံၤမုၣ်ဧၢ. ပှၤအဖံန့ၣ်တဲတတဲ တဲတတဲ တဲတဲဝဲတတီၤဖိဒီး နီၢ်ဆီဒံၣ်အီၤဒုးမၤတဘၣ်လၢၤဘၣ်နီၤ. တဲဝဲဒီး ဖံဒီးမ့ၢ်ကဲန့ၣ်ဒီး မ့ၢ်လဲၤတလဲၤယါ. ပှၤတဘျီန့ၣ်နီၢ်ဆီဒံၣ်န့ၣ်နီၤ အဝဲဒၣ်န့ၣ် ကတဲာ်ကတီၤထီၣ်ဒီးသးလံနီၤ, ဆဲးထီၣ်သးကူထီၣ်ကၤထီၣ်လၢဂ့ၤဂ့ၤဝါဝါဒီး ခီၣ်ဖံးထူကျံးထီၣ်ဝဲဒၣ်ဒီး ခိၣ်ကျံးဆှီးထီၣ်ဝဲဒၣ်ဒီး ခိၣ်ဆှီးခံဘိလီၤဒီး နီၢ်ဆီဒံၣ်န့ၣ်လဲၤကဒီးန့ၣ်နၤ. နီၢ်ဆီဒံၣ်လဲၤတုၤဘျီဒုဒီး မ့မ့ၢ်လၢ ကစီၤပၤအပျဲၢ်အဘီၣ်မိၢ်ကၠံမါယၤဒူၣ်န့ၣ်ဒုး ဘၣ်ဒီးဒုး တအဲၣ်ဒိးဖီၣ်ဆိဝဲဒၣ်နီၢ်ဆီဒံၣ်ဘၣ်နီၤ. နီၢ်ဆီဒံၣ်န့ၣ် လဲၤအိၣ်ဝဲဒၣ်လၢစ့လီၢ်ခံန့ၣ် ဒီးဖံမုၣ်မဲန့ၣ် အိၣ်ဝဲတတီၤဖိဒီး ပှၤထီၣ်ဂဲၤကလံၣ်လၢာ်လၢာ်လီၤဒီး ဘၣ်ဃးလၢ ဘၣ်ကဒါလၢနီၢ်ဆီဒံၣ်ကလဲာ်လီၤနၤဧၢ. ဘၣ်ဃးလၢနီၢ်ဆီဒံၣ်ကလဲာ်လီၤ နီၢ်ဆီဒံၣ်န့ၣ် လဲၤထီၣ်ကဒီးန့ၣ် နီၢ်ဆီဒံၣ်လဲၤထီၣ်န့ၣ်နီၤ ဂဲၤကလံၣ် ဂဲၤကလံၣ်ဒီးဂဲၤကလံၣ် ဂဲၤကလံၣ်ဒီးဂဲၤကလံၣ်နၤ, ဂဲၤကလံၣ်ဝဲတတီၤဖိန့ၣ်နီၤ ကွၢ်ဒၣ်လၢ ပှၤမဲာ်တလံၣ်လီၤ နီၢ်ဆီဒံၣ်န့ၣ် ဂုာ်လီၤလီၢ်ခံကယီကယီဂဲၤကလံၣ်န့ၣ်, ပှၤတကၠိဖိလဲၣ်နၤ, ဘၣ်ဃးလၢ အဝဲဒၣ်နီၢ်ဆီဒံၣ်န့ၣ်န့ၣ်နီၤ စံၣ်လီၤတဖိမၤဒၣ်လၢစ့ပလါန့ၣ် အပရူနၤ, လၢစံၣ်လီၤတဖိပရူဒ်အီၤန့ၣ်နီၤ ကစီၤပၤအပျဲၢ်ဒူၣ်န့ၣ် ပၢနၤ, ကဖီၣ်တံၢ်နီၢ်ဆီဒံၣ်ဒီး ဖီၣ်တံၢ်တချုးဒီး ဝ့ၢ်ဝဲဖီၣ်ဝဲထံၣ်န့ၣ် ချုးန့ၢ်ဝဲဒၣ်လၢ နီၢ်ဆီဒံၣ်အခိၣ်ဆှီးထူတဘိဖုနၤ, လၢချုးန့ၢ်လီၤကွၢ်ထွဲဒၣ်နီၢ်ဆီဒံၣ်အခံန့ၣ် က့ၤစံၣ်ပရူလိၤလိၤဖဲန့ၣ်လီၤ. ဖဲဖဲလီၤဒီး ဘၣ်ဃးလၢ အဝဲဒၣ်ကစီၤပၤန့ၣ်နီၤ ကွၢ်ဝဲဒၣ်လၢနီၢ်ဆီဒံၣ်န့ၣ် လီၤမၢ်လံထံဂီၢ်န့ၣ်နီၤ ဘၣ်ဃးလၢကစီၤပၤန့ၣ် ဂဲၤဆၢထၢၣ်ရူနၤ, ဂဲၤဆၢထၢၣ်ရူလီၤဒီး ပှၤစံၣ်လီၤဝဲဒၣ်လၢအစ့ခိၣ်န့ၣ်, စံၣ်လီၤလၢခးဆ့ၣ်နီၤဖီခိၣ် လဲၤလီၤဝဲဒၣ်လၢပျဲၢ်အိၣ်န့ၣ်နၤဧၢ ဘျီန့ၣ်, လဲၤလီၤတုၤလီၤဒီးတဲဖျီဖျဲၣ်, သုဖီၣ်တချုးယၤတၢ်မုၢ်ဂၤန့ၣ်, အါ ပျဲၢ်ဒူၣ်န့ၣ် ဟဲက့ၤပၢလီၤတဂၤ တဲဝဲ စီၤပၤဧၢ ဖီၣ်တချုးဘၣ်, ဝဲ စီၤပၤသးဖီၣ်လံနၤဧၢ, ဒီးဖဲလီၤဒီးစီၤပၤန့ၣ် ကးထီၣ်နၤ, ကးဝဲဖျီဖျဲၣ်, ဒီးသုဖီၣ်တချုးနီတဂၤယၤ, အိၣ် ပှၤဖီၣ်တချုးနီတဂၤဘၣ်နၤဧၢ, ဒီးလၢလီၢ်ခံကတၢၢ်တဂၤနၤ, တဲဝဲ စီၤပၤ, ပှၤဖီၣ်ဒုးဖီၣ်တချုးဘၣ် တဲဝဲ, နာ်က့သ့ၣ်ဒုး ယချုးန့ၢ်လၢအဝဲဒၣ် အခိၣ်ဆှီးတဘိ, တဲဝဲစီၤပၤဧၢ, ဖဲလီၤစီၤပၤတဲ ဖဲလဲၣ်ဖဲလဲၣ်ဖဲလဲၣ်, ကွၢ်ဒံကွၢ်ဒံကွၢ်ဒံနၤ, ပှၤဖဲလီၤအပျဲၢ်န့ၣ် ထုးထီၣ်လီၤတၢ်န့ၣ်နီၤ စီၤပၤကွၢ်ဒံနၤ, ဝဲဝဲဒုး ဘၣ်ဃးလၢ တၢ်ပိာ်မုၣ်အခိၣ်ဆှီးတီတီနၤ, ဖဲလီၤကးဝဲဖဲလီၤဖျဲၣ်, နချုးခိၣ်ဆှီးဒီး နကွၢ်ထွဲခံန့ၣ် အဝဲဒၣ်က့ၤကျဲဖဲလဲၣ် နထံၣ်ထွဲယၤ, တဲဝဲထံၣ် တဲဝဲစီၤပၤ, က့ၤလိၤလိၤလၢပှၢ်ပူၤန့ၣ်လီၤ တဲဝဲ, မ့ၢ်ကဲကဲန့ၣ်ဟီဒုးဒီးတဲလၢခဲမုၢ်ဆ့ၣ်မးနီၤ, အဝဲဒၣ်န့ၣ် သုလဲၤထံၣ်နီၤ သုလဲၤကွၢ်စးဒံး, မ့ၢ်အကစၢ်န့ၣ် သုကထံၣ်ဧါ, ဒီး ဖဲလီၤဒီး ပမ့ၢ်ဘၣ်တဲလၢဖုနီၤ, ကစီၤပၤဒီးပျဲၢ်န့ၣ်အိၣ်ဝဲဒၣ်တုၤလၢမုၢ်ဝါထီၣ်နၤဘျီန့ၣ်, အိၣ်ဝဲတုၤလၢမုၢ်ဝါထီၣ်ဘျီဒုးဒီးပှၤနၤ, ဘၣ်ဃးလၢကစီၤပၤန့ၣ် တဲဝဲကဲပျဲၢ်ဧၢ, သုလဲၤထံၣ်နၤ, လဲၤကၠီၤဒီးခိၣ်ဆှီးတဘိအံၤ, သုမ့ၢ်ထံၣ်ကစၢ်န့ၣ် ဟဲက့ၤကွဲန့ၢ်ယၤတုၤလၢန့ၣ်နၤ, ဖဲဘျီဒုးဒီးအဝဲ တဘျီန့ၣ် ကစီၤပၤမိၢ်ကၠံမၢ်စံၣ်လီၤဒီးလဲၤဝဲန့ၣ်နၤ, လဲၤန့ၣ်နီၤ မ့ၢ်လၢနီၢ်ဆီဒံၣ်ဒုးသ့ၣ်ညါလံ ဝဲဒုးကစီၤပၤ အပျဲၢ်အဘီၣ်ဒုးကဘၣ်ဟဲလၢယအိၣ်ဒီးခီ မုၢ်ဝါထီၣ်ဒုး တၢ်ချုးခိၣ်ဆှီးဒုး, ဖဲလီၤဒုးဒီး အဝဲကစီၤပၤမိၢ်ကၠံမၢ်န့ၣ်လဲၤဝဲနၤ, လဲၤဒီးမ့ၢ်လၢနီၢ်ဆီဒံၣ်န့ၣ် ခီဖျိလၢသ့ၣ်ညါဝဲအဃိန့ၣ်န့ၣ်နီၤ နီၢ်ဆီဒံၣ်န့ၣ် တဘျီန့ၣ်အိၣ်လၢခါပူၤန့ၣ် လုာ်ထီၣ်ဝဲဒၣ်ယၣ်န့ၣ် ပှၤအိၣ်ဝဲဒၣ်ဃဲကလး, ဝဲဒၣ်န့ၣ်တကူတကၤလၢဂ့ၤဂ့ၤအီၤဘၣ် အိၣ်ပြိးယုၢ်တဂၤပှၤကညီ, ဒီးကစီၤပၤပျဲၢ်ဘီၣ်မိၢ်ကၠံမၢ်န့ၣ်နီၤ လဲၤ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 ဝဲတုၤလီၤဒီး ဒီး ထံၣ်ဝဲဒၣ်လၢဖံမုၣ်ကမဲဟံၣ်ဖျၢၣ်နၤဧၢ, ဒီး အ့ၣ်နၤ ကစီၤပၤမိၢ်ကၠံမၢ်ဆိကမိၣ်ဒီးဖံမုၣ်ကမဲတဂၤဒီးက့လီၤ, တၢ်ပိာ်မုၣ်ဂၤဒီး ဟးက့ၤကျဲလိၤလၢဟံၣ်ဒီး, ဒီးဖံမုၣ်ကမဲတဂၤဒီး, ဒီးလၢညါခါဒီး အလံၤမုၣ်လံၤဖီဒီးတအိၣ်နီတဂၤမုၢ်, အါ ဖဲမ့ၢ်လီၤဒုဒီး ကစီၤပၤမိၢ်ကၠံမၢ်ဒုး ဆိကမိၣ်ဝဲတလီၤတိၢ်လီၤဆီဘၣ်နီၤ, အိၣ်အါတအိၣ်အါဒီး ကဘၣ်လဲၤကးကွၢ်လီၤ. ဖဲဖဲလီၤဒီး ပှၤမိၢ်ကၠံမၢ်လဲၤ လဲၤတုၤလီၤဒီး ပှၤကိးဝဲဖံ ဝဲဖံဧၢ, အိၣ်ဧါ အိၣ်ဧါ အိၣ်ဧါ, ဖံမုၣ်မၢဒီးတဲဒီးအိၣ်မုၢ်, လၢတၢ်လံၤဖိ, ဒီးဘၣ်မံၤဃီ ဟဲထီၣ်ဟဲထီၣ်ဟဲထီၣ်, တဲဝဲတမ့ၢ်ဘၣ် တဲဝဲ, ဖံ, ပှၤ, ဒီးနတထံၣ်ဟုအဝဲပှၤဟဲက့ၤဖဲဖဲနီတဂၤယၤ တဲဝဲ. ဖံမုၣ်မဲအီၤဒီးတၢ်တဆိကမိၣ်လၢအလံၤမုၣ်ယဲဘၣ် ဒီးတဲဝဲဒီး တထံၣ်နီတဂၤမုၢ် တဲဝဲ, ဖံလံၤ, ဒီးအိၣ်မုာ်ဝဲဒၣ်ဖံလံၤမုၣ်တဂၤလီၤမုၢ် တဲဝဲ ပှၤလၢအဂုၤအဂၤဒီး တဟဲနီတဂၤမုၢ်. ဖံလီၤတဲဒီး, ဖလီၤမ့ၢ်ကဲန့ၣ် နလံၤမုၣ်အိၣ်. ယလံၤမုၣ်ဒီးတဲဝဲ အိၣ်မုာ်လၢခါပူၤန့ၣ်ဧါဒီး တဲဝဲ. ဒီးတဲဝဲဒီး, တမ့ၢ်ဘၣ် တဲဝဲ, ယဲဖံဧၢ, မ့ၢ်သ့ဒီးနက့ၤကိးန့ၢ်ယၤဒ်မး. ဒီးဖံလီၤဒီးပှၤနၤ ဘၣ်ဃးလၢ အဝဲဒၣ်ဖံမုၣ်မဲန့ၣ်ကိးကၠိဒီး ဖံလံၤမုၣ်, ယဲ, ပှၤဟဲလၢနအိၣ်ဧဲ ဖံလံၤမုၣ်ဧၢ, ဒီးမ့ၢ်လၢနီၢ်ဆီဒံၣ်ဒီးတၢ်ဝဲဒီးမ့ၢ်လဲၤထီၣ်ဒီး ပှၤကွၢ်နီၣ်ဘၣ် ပှၤသ့ၣ်ညါလီၤ. နီၢ်တဲဒီးဖံဒီးပှၤနၤအိၣ်ဆူၣ်ယီၤအါဘၣ် တဲဝဲဖံဒီးအိၣ်ခိးဆိကၠိတဲဝဲ. အိၣ်ခိးအိၣ်ခိးယါ ဖံလီၤဒီးဘၣ်ဃးလၢအဝဲဒၣ် ကစီၤပၤမိၢ်ကၠံမးဒူၣ်န့ၣ် ထုးထီၣ်ပၠးဝဲဒၣ်ဘၣ်ဃးလၢဖံမုၣ်မဲ ခိၣ်ဆီးတဘိနၤဧၢ, ထုးထီၣ်ဒီးပှၤတဲဝဲအံၤဖံ, ယခိၣ်ဆီးဘိမ့ၢ်နထံၣ်ဘူးဘၣ်ဘျီဘျီက့ၤဧါ. ဖံမုၣ်မဲကွၢ်ဒ်န့ၣ်တၢ်အၢဒီးအလံၤမုၣ်လီၤဒီးဘျီန့ၣ်, ဖံမုၣ်မဲန့ၣ်နံၤထီၣ်ဝဲကမူကမူနၤ, ဒီးတဲဝဲဒီးတမ့ၢ်ဘၣ် တဲဝဲ, ဖံလံၤဒီးဖံထံၣ်ဘၣ်မုၢ်, နထံၣ်ဘၣ်တဲဝဲမုၢ်ခိၣ်ဆီးလီၤ. ယလံၤမုၣ်ခိၣ်ဆီးလီၤတဲဝဲ. တဲဝဲဒီး ဖံဧၢနီၤ မ့မ့ၢ်ဘၣ်ဖဲနလံၤမုၣ်ခိၣ်ဆီးဒုဒီး တဲဝဲမၤတဘၣ်ဘၣ်တဲဝဲအံၤ, နီၢ်ကိးထီၣ်နလံၤမုၣ်န့ၣ်, လဲၤလၢစီၤပၤအိၣ်ထံနီၤ ခဲဒုးစီၤပၤဒုးပှၤ မၢလီၤသုနီၤ ဘၣ်ဃးလၢအဝဲဒၣ် နလံၤမုၣ်ဒုး ကစီၤပၤဒုးကွၢ်ဝဲဂ့ၤတပှၢ်ကတၢၢ်နီၤ တဲဝဲ, ဖံဧၢ အဃိတမံၤဂ့ၤတမံၤအိၣ်ဒီး ခဲခဲဒုးဘၣ်ဒီးဒုးနလံၤမုၣ်ဒုး ကကဲထီၣ်ဝဲဒၣ်ကစီၤပၤအမါလီၤ တဲဝဲဖံဧၢ. ဖံမုၣ်မဲဒီးပှၤတဝံခိၣ်ဒိၣ်ခံဃၢလၢၤဘၣ် လဲၤဃီၤဒၣ်လၢလံၤမုၣ်နီၢ်ဆီဒံၣ်အိၣ်န့ၣ်, လဲၤဃီၤတုၤဘျီဒုဒီးတဲဝဲ ဖံလံၤမုၣ် ဖံလံၤမုၣ်, ပှၤဝဲဒုးဘၣ်လဲၤလၢစီၤပၤအိၣ် တဲဝဲ လဲၤအီၤ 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 လဲၤအီၤ. အလံၤမုၣ်အီၤဒုးဒီးမၤတဘၣ်လၢၤဘျီန့ၣ် ကဝံခိၣ်ဒိၣ်ခံဃၢဒီး ဝံခိၣ်ဒိၣ်ခံဃၢတသံလၢၤက့ဘၣ်, ဒီးမ့ၢ်လီၤဒီးအလံၤမုၣ်န့ၣ်နီၤ တကူတကၤထီၣ်ဂ့ၤဂ့ၤဝါဝါဘၣ်, တၢ်တဲဝဲဒၣ်န့ၣ် ကူကၤထီၣ်ဝဲဒၣ်ဃးပြဲလီၤ, ဘျီဒီးလဲၤပိာ်ထီၣ်ဝဲဒၣ်ကစီၤပၤမိၢ်ကၠံဘၣ်အခံဒ့ လဲၤတုၤဘျီဒီး ပမ့ၢ်ဘၣ်တဲလၢအဖုနီၤ ကစီၤပၤန့ၣ်ထံၣ်ဘၣ်ဝဲဒၣ် ဖံတိၢ်နိလီၤဒီး တဲဝဲဒီးဖလီၤ, ဖံဒီးနၤဒီးနအိၣ်ဒီးနလံၤမုၣ်ဧါ, တနၢ်ဟူလၢနလံၤမုၣ်အိၣ်နီတဘျီဒီး တဲဝဲ, တဲဝဲ, စီၤပၤဧၢနီၤ, ခဲခဲဒုး တၢ်မုၣ်တဂၤဒုးကဲဝဲဒၣ်ယလံၤမုၣ်လီၤ တဲဝဲနီၤ, ယၤဒုးယအိၣ်ဒီးယလံၤမုၣ်တဂၤ တဲဝဲ, ဟဲအိၣ်ဒီးယၤဒုးန့ၣ် တတီၤဖိလံယ့ တဲဝဲ. ဒီးတဲဖံဧၢနီၤ မ့ၢ်ယကဲန့ၣ်ဟီဒီးနလံၤမုၣ်ဒီး ယကွၢ်လၢအဂဲၤကလံၣ်ဒုးဂ့ၤနီၤ, အဃိန့ၣ်ဒီးယကွၢ်ဒီး ယဘၣ်သူၣ်ဘၣ်သး, အဃိန့ၣ် ယကဒုးကဲထီၣ်လၢယမါလီၤ တဲဝဲ, ဖံဧၢ. မ့ၢ်လၢဖံမုၣ်မဲအီၤဒုးဒီး တဲပိၢ်တဲအါတၢ်ဘၣ်နၤ တဲဝဲဒီးသ့ၣ်ညါနၤ တဲဝဲတၢ်လံၤစီၤပၤ, ဒီးကွၢ်လၢနၤယၤ တဲဝဲ နမ့ၢ်အဲၣ်ဒိးဒုးကဲထီၣ်လၢနမါဒီးဒုးကဲထီၣ်သ့လီၤ တဲဝဲ. ဒီးတဲဝဲဖံဧၢနီၤ နလံၤမုၣ်ဒုးမ့ၢ်ကဲထီၣ်ဘၣ်ဖုးလၢယမါဟီဒုးဒီး တမံၤဂ့ၤတမံၤန့ၣ်နီၤ လၢနၤဒုးနတလိၣ်က့ၤလိၣ်လဲၤနီတလိၣ်လၢၤဘၣ် တဲဝဲ, နအိၣ်ဒီးယၤဖဲအံၤ ယကတ့ထီၣ်န့ၢ်နၤဒီးဟံၣ်ဖးဒိၣ်တဖျၢၣ်နီၤ, နအိၣ်ဒီးနခ့နပှၤနပျဲၢ်နဘီၣ် တဲယမၢယခ့ယပှၤပျဲၢ်ဘီၣ်န့ၣ် ဖီဒုးအီၣ်ဒုးအီနၤတၢ် မၤဒုးအီၣ်ဒုးအီနၤ တလိၣ်လဲၤလိၣ်က့ၤနီတလိၣ်လၢၤဘၣ် တဲဝဲဖံဧၢ, နအိၣ်ဒီးယၤဖဲကဲလီၤ. ဒီးတဲဝဲတၢ်လံၤစီၤပၤဧၢ, တၢ်ဘျုးလီၤ. ဖဲဖဲလီၤဒီး ပမ့ၢ်ဘၣ်တဲလၢအဖုနီၤ ကစီၤပၤဒီး ပာ်ကဲက့ၤဝဲဒၣ်နီၢ်ဆီဒံၣ်လၢအမါန့ၣ်နီၤ နီၢ်ဆီဒံၣ်အီၤဒုးဒီးမၤဘၣ်လၢ တၢ်စီၤပၤနီၤ စီၤပၤအဃိန့ၣ် အဝဲဒၣ်ဒီးဂ့ၢ်လိာ်ဝဲတသ့လၢၤက့ဘၣ်. ဒီးဖဲလီၤနီၢ်ဆီဒံၣ်န့ၣ် အိၣ်ဝဲဒၣ်ဒီး ကစီၤပၤဖဲန့ၣ်နီၤ တနံၤဒီးတနံၤ တနံၤဒီးတနံၤန့ၣ်ဧၢ, အိၣ်ဒၣ်န့ၣ်န့ၣ်နီၤ ဘၣ်ဃးလၢကစီၤပၤအမါဃုအီၤန့ၣ် ပှၤနၤကွၢ်ဝဲဒၣ် အမါဖိသၣ်တမုာ်လၢၤဒီး ကစီၤပၤအမါဖိသၣ်အမါသဒါန့ၣ်ဒီးနီၤ တၢ်စးထီၣ်ဖဲအန့ၢ်ဘၣ်ဝဲဒၣ်ဒီးနီၢ်ဆီဒံၣ်ဘျီန့ၣ်နီၤ ကစီၤပၤဒီးတက့ၤလၢအမါသးပှၢ်ဃုအီၤန့ၣ် အအိၣ်လၢၤက့တၢ် က့ၤဝဲတမုာ်လၢၤယဘၣ်ဒီးတၢ် ဖဲဖဲန့ၣ်လီၤဒုးဒီး အိၣ်ဝဲဒၣ်ဒီးအမါဖိသၣ်န့ၣ်န့ၣ်နီၤ အိၣ်ဝဲယံာ်ထီၣ် ယံာ်ထီၣ် ယံာ်ထီၣ် ယံာ်ထီၣ်လီၤဒီး ပမ့ၢ်ဘၣ်တဲလၢအဖုန့ၣ်နီၤ ဘၣ်ဃးလၢနီၢ်ဆီဒံၣ်န့ၣ်ဒုး ဒၢထီၣ်လံတဘျီန့ၣ် တုၤမ့ၢ်လၢအတၢ်ဒၢထီၣ်လီၤန့ၣ်နီၤ ဘၣ်ဃးလၢကစီၤပၤန့ၣ် တဲဘၣ်ဝဲဒၣ်အမါသးပှၢ်ဃုအီၤန့ၣ် တဲဝဲအံၤနီၤ မုၢ်ပှၢ်သ့ၣ်ဧၢ, ခဲခဲန့ၣ်နီၤ ဘၣ်ဃးလၢသုပုၢ်သဒါဒုးတဲဝဲ ဒၢထီၣ်လံ အဃိန့ၣ်ဒီး သုဘၣ်ကွၢ်ထွဲန့ၢ်ယၤမ့ၢ်ဂ့ၤနီၤ မၤဆူးမၤဆါအီၤတဂ့ၤ, တၢ်လၢလိၣ်ဘၣ်ဝဲန့ၣ် မၤန့ၢ်အီၤခဲလၢာ်ကၠီပျီ ယတဲကွၢ်ထွဲအီၤမ့ၢ်ဂ့ၤ. ပှၤမ့ၢ်လၢအမါဃုအီၤန့ၣ် ကျ့ၣ်ဃီၤဝဲဒၣ်စီၤပၤန့ၣ် လဲၤမၤဝဲဒၣ်ဝါ လီၤဒီးအၢၣ်လီၤဝဲအၢဒီး ကစၢ်စီၤပၤ ဒ်သိးဒီးတဲအသိးန့ၣ် ပကမၤန့ၢ်နၤ လၢအသးပူၤဒုး တခွဲကနၣ်ဝါန့ၣ်လံနီၤ, သးန့ၣ်က့ၣ်ကူဒူတဘျီန့ၣ် မၤဃုာ်အီၤန့ၣ် တဲလိာ်သး ဝဲဒုး ဘၣ်ဃးလၢ ကစီၤပၤမါသဒါတဂၤဒုး အတၢ်ဖိမုၣ်အိၣ်ဘၣ်ဖုးတပှၢ်ကတၢၢ်န့ၣ်နီၤ, ဝဲဒုး ဘၣ်ဃးလၢ ပဝဲဒၣ်ဃုာ်ဂၤဒုး ပှၤတအဲၣ်ပှၤ ပှၤတကွံပှၤလၢၤဘၣ်. အဃိန့ၣ်ဝဲဒုး ပကဘၣ်ကူထီၣ်တၢ်အၢတၢ်သီတမံၤလီၤ. သုဃုာ်ဂၤန့ၣ်တဲလိာ်သးဒီးဘၣ်နၢ်ဒီးယံၤနၤဃုာ်ဂၤန့ၣ် ဖဲဖဲလီၤန့ၣ်နီၤ မ့ၢ်ဘၣ်တဲန့ၣ် ပှၤအိၣ်တအိၣ် အိၣ်တအိၣ်န့ၣ်နီၤ တလါဘၣ်တလါ တလါဘၣ်တလါနၤ အိၣ်ဝဲဒၣ်န့ၣ်တုၤလၢ ကစီၤပၤအမါသဒါနီၢ်ဆီဒ်န့ၣ်နီၤ အဖိဘူးကအိၣ်ဖျဲၣ်န့ၣ်နၤဧၢ တုၤမ့ၢ်လၢအဖိဘူးကအိၣ်ဖျဲၣ်လီၤန့ၣ်နီၤ ဘၣ်ဃးလၢ ကစီၤပၤအမါဃုာ်ဂၤန့ၣ်ဒုး ပှၤတၢ်ကူၣ်ထီၣ်နၤဧၢ တၢ်ကူၣ်ထီၣ်န့ၣ်နီၤ တဲလိာ်သးတဲဝဲက့ၤ ယဲ ပှၤပဝဲဒၣ်ဃုာ်ဂၤဒုး ပကဘၣ်ကူၣ်ထီၣ်တၢ်လီၤနီၤ ဝဲဒုး တနံၤညါဒုး ဘၣ်ဃးလၢ အဝဲဒၣ်ကစီၤပၤအမါသဒါနီၢ်ဆီဒ်ဒုး အဝဲန့ၣ်န့ၣ်နီၤ အဖိကအိၣ်လီၤ. အဃိန့ၣ်ဒီး ဘၣ်ဃးလၢ အဝဲဒၣ် နသုဃုာ်ဂၤအံၤအကျါန့ၣ်နီၤ ပဝဲဒၣ်ဃုာ်ဂၤဒုး ပကလဲၤဒွဲၣ်ထီၣ်တၢ်လၢ ကစီၤပၤဝ့ၢ်ချၢဃံတစဲးဖိ ပလဲၤဒွဲၣ်ထီၣ်တၢ်လီၤန့ၣ်နီၤ ဘၣ်ဃးလၢ ကစီၤပၤမါသဒါအံၤန့ၣ် အတၢ်ဖိမုၣ်အိၣ်န့ၣ်နီၤ ပကထိၣ်ထွံလီၤလီၤ. ပထိၣ်ထွံလီၤလီၤန့ၣ် ပကဟံးန့ၢ်အဖိန့ၣ် ပကဟဲပာ်လီၤလၢသးမံညီၤတဒုတဲဝဲ မ့ၢ်သုဆိကမိၣ်ဆိကမးလဲၣ်. ဃုာ်ဂၤန့ၣ်တဲသးဘၣ်နၢ်ဘၣ်နၢ်လီၤ တဲဝဲ က့ၤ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  ပှၤတၢ်ကူၣ်ဃာ်ဒုးကနၣ်လီၤ. ပမ့ၢ်မၤယဲၢ်ယဲၢ်န့ၣ်ဒုး ဘၣ်ဃးလၢကစီၤပၤအမါသဒါတဂၤဒုးဝဲဒုး မ့ၢ်လၢကစီၤပၤအဲၣ်အီၤတဘူၣ် ကွံအီၤတဘူၣ်လၢၤဘၣ်. အဃိဒီးဘၣ်ကူၣ်ထီၣ်တၢ်လီၤ. ပှၤတုၤမ့ၢ်လၢဃုာ်ဂၤတဲသးဘၣ်နၢ်လီၤဒီးလၢအကျါတဂၤ လဲၤလီၤဒၣ်လၢနူၢ်ချၢဃံန့ၣ် ပှၤထံၣ်ထွဲနီၤယဘၣ်နီၤ. မ့ၢ်လၢဒွဲၣ်ထီၣ်ဝဲဒၣ်တၢ်န့ၣ်နီၤ ဒွဲၣ်ထီၣ်တၢ်ဝံၤဘျီဒီး ဟးက့ၤလီၤနၤ. ဟးက့ၤလီၤဒီး မ့မ့ၢ်လၢ အဝဲဒၣ် နီၢ်သဒါနီၢ်ဆီဒ်အီၤန့ၣ်နီၤ တဘျီန့ၣ် ဟၢဖၢဆါထီၣ်လံ. ဟၢဖၢဆါထီၣ်ဒီးကစီၤပၤန့ၣ်နီၤ ကိးဃီၤဝဲဒၣ်မိၢ်ကၠံမါယၤဒ်သိးဂိၢ်စၢန့ၣ် ကိးဃီၤဝဲဂိၢ်စၢလီၤဒီး တဲဝဲကဲဂိၢ်စၢ ပှၤနီၤဒုး ယမါသဒါဒုး ပှၤဟၢဖၢဆါထီၣ်ဒုးဖိအိၣ်လီၤ တဲဝဲ. လၢတဲတၢ်ကတၢၢ်ဒီးမိၢ်ကၠံမါန့ၣ်နီၤ တဲဝဲစီၤပၤဧၢ ဝ့ၢ်နၤလၢနနူၢ်လီၢ်ခံတကပၤဒုး ပှၤတၢ်အူအီၣ်ရၤမး တဲဝဲဒုးနကဘၣ်လဲၤ နကဘၣ်လဲၤ. ပှၤစီၤပၤဒုး အဲၣ်ဒိးထံၣ်အဖိက့ဒီးနၤ နာ်က့သ့ၣ်မၤတဘၣ်လၢၤဘၣ် ဘျီဒုး အဝဲဒုးကဘၣ်အးလီၤလၢအမါဃုာ်ဂၤန့ၣ်စုပူၤလီၤ. လၢတဲဝဲကဲနၤ မုၣ်ပှၢ်သ့ၣ်ဧၢ, ခဲကဲဒုး ပှၤတၢ်ကဲထီၣ်သးလၢ တၢ်လီၢ်ခံလၢနူၢ်လီၢ်ခံအဃိဒီး ယကဘၣ်လဲၤကွၢ်ထွဲတၢ်တစဲးဖိတမှဲၤဖိတဲဝဲ. ခဲကဲန့ၣ်နီၤ ဘၣ်ဃးလၢသုပုၢ်သဒါဒီး အဖိကအိၣ်လီၤ. သုကွၢ်ထွဲဒံး, ကွၢ်ထွဲမ့ၢ်မုာ်မ့ၢ်နီၢ် ကွၢ်မ့ၢ်ဂ့ၤတဲဝဲ, ယၤဒုးယကလဲၤတၢ်တစဲးဖိ. အမ့ၢ်တဲဝဲစီၤပၤလဲၤတခီတဲဝဲ, ဘၣ်နီတမံၤဘၣ် ပကကွၢ်ထွဲန့ၢ်နၤဂ့ၤဂ့ၤလီၤ. မၤဘၣ်လၢ ဖဲလီၤစီၤပၤစံၣ်လီၤလဲၤလီၤနၤဧၢ, စီၤပၤစံၣ်လီၤလဲၤလီၤဒီး တၢ်ဘၣ်ဃးလၢ ဒ်သိးဒီး ဂိၢ်စၢဟီဒုဒီး အဝဲဒၣ်စီၤပၤမါဃုာ်ဂၤဒုးထံၣ်န့ၢ်ယဒီးတၢ်, ဖဲလီၤဒီးပှၤ တုၤမ့ၢ်လၢနီၢ်သဒါဖိအိၣ်နီၤ မ့ၢ်ဘၣ်တဲန့ၣ်, တုၤမ့ၢ်လၢနီၢ်ဆီဒံၣ်ဖိအိၣ်ဘျီန့ၣ်နီၤ, ဘၣ်ဃးလၢ အဝဲဒၣ် နီၢ်ဆီဒံၣ်အဖိန့ၣ်နီၤ ကဲဝဲဒၣ်ပိာ်ခွါနၤ ဟီၣ်သီၣ်အုၣ်ဂဲၤအုၣ်ဂဲၤလီၤ. ဒီးမ့မ့ၢ်လၢနီၢ်ဆီဒံၣ်အီၤဒီး တၢ်လၢတၢ်ဆူးတၢ်ဆါဝံၤန့ၣ် ပှၤမၤသးဒ်သိးဒီး ခိၣ်တူယူၤနၢ်တူယူၤလီၤဒီး အဝဲဒၣ်န့ၣ် သးပ့ၤနီၣ်ညီအသးနၤဧၢဖိန့ၣ်, ဒီးဖဲသးပ့ၤနီၣ်သးဆၢကတီၢ်န့ၣ်န့ၣ်နီၤ, ဘၣ်ဃးလၢအဝဲဒၣ် ကစီၤပၤမါဃုာ်ဂၤန့ၣ် တဲဘၣ်ဝဲဒၣ်ဂိၢ်စၢန့ၣ် တဲဝဲဟဲကၠီဖိသၣ်လံ, ဖိသၣ်န့ၣ်အပိာ်ခွါနီၤ ဟဲကၠီဖိသၣ်ဖိခွါနၤလံ. လီၤဒီးဂိၢ်စၢန့ၣ်မၤတဘၣ်နၤဧၢ, ဂိၢ်စၢမၤတဘၣ်လီၤ တဲဝဲအံၤ ပာ်လီၤက့ၤလၢအဝဲဒၣ်သၣ်မံယီၤတဒု အံၤ တၢ်ဂ့ၢ်တၢ်ကျိၤဒူၣ်တဲဝဲ နလိၣ်တဲဘၣ်စီၤပၤဘၣ်, နမ့ၢ်တဲဟူထီၣ်သးလီၤဒုးနၤဒီး ပကမၤသံနၤလီၤတဲဝဲ. ပှၤဘၣ်ဃးလၢဂိၢ်စၢဒီးတၢ်ပိာ်မုၣ်လီၤက့ၤနၤ တဘျီဒီးဟိးတဘူၣ်ဂဲၤတဘူၣ် သီၣ်တဘူၣ်သဲတဘူၣ်လၢၤဘၣ်, ပာ်လီၤဝဲဒၣ်သၣ်မံယီၤတဒုန့ၣ်ဖဲ နီၢ်ဆီဒံၣ်ကပၤန့ၣ် ပာ်လီၤဝဲဝံၤလီၤဒီး ဘၣ်ဃးလၢအဝဲဒၣ် ကစီၤပၤအမါသးပှၢ်ဃုာ်ဂၤန့ၣ်န့ၣ်နီၤ လၢအကျါတဂၤန့ၣ် ကၠီထီၣ်ဝဲဒၣ်ဖိသၣ်န့ၣ် လဲၤထိၣ်ထွံလီၤက့ၤဝဲဒၣ်လၢထံကျိပူၤန့ၣ်နၤ. လဲၤထိၣ်ထွံလီၤက့ၤလၢထံကျိပူၤလီၤဒီး မ့ၢ်လၢနီၢ်ဆီဒံၣ်န့ၣ်နီၤ တဘျီန့ၣ်ဒီး နီၣ်ထီၣ်သးလီၤဒီး ပှၤကွၢ်ဒၣ်လၢကပၤဒီးအိၣ်လၢသၣ်မံယီၤဖိတဒုနၤဧၢ, အိၣ်သၣ်မံယီၤဖိတဒုလီၤဒီး ပှၤတဲဝဲတနီၤဒီးယဖိမး အါ နဖိနဖိတဂ့ၤတဲဝဲ, နဖိန့ၣ်အံၤသၣ်မံယီၤတဒုအံၤလီၤ, တၢ်လၢအဂုၤအဂၤတအိၣ်နီတမံၤဘၣ် နဖိန့ၣ်အိၣ်သၣ်မံယီၤတဒုအံၤလီၤ. ပှၤနီၢ်ဆီဒံၣ်မၤတဘၣ်လၢၤ. ဖဲလီၤမ့ၢ်လၢစီၤပၤဒီးလဲၤကွၢ်တၢ်ဝံၤလီၤဒီး ဟးက့ၤထီၣ်လီၤဒီးတဲဒီးဖဲလီၤမုၣ်ပှၢ်သ့ၣ်, ဒီးဖဲလီၤယဖိအိၣ်မုၣ်မ့ၢ်ခွါလီၤ. အါ တဲဝဲစီၤပၤ, နမါန့ၣ်တဲဝဲတမ့ၢ်ပှၤဂ့ၤပှၤဝါဘၣ်, ဖိဒီးအိၣ်ဒီးတမ့ၢ်အိၣ်လၢပှၤကူပှၤကညီ အိၣ်လၢဆၣ်ဖိကီၢ်ဖိ, တဲဝဲဒီးကဲထီၣ်သးသ့လီၤ. ဒီးသ့ၣ်ညါ လဲၤကွၢ်မးန့ၣ်, ဒီးတၢ်လၢအဂုၤအဂၤဒုးနထံၣ်နီတမံၤမးတဲဝဲ, အိၣ်ဝဲဒၣ်န့ၣ်သၣ်မံယီၤဖိဒုန့ၣ်, နမၤနီၢ်သဒါန့ၣ်အဖိန့ၣ်တၢ်တဂၤန့ၣ်လီၤ. အပှၤစီၤပၤလဲၤကွၢ်လီၤဘျးတခီ, ဒီးထံၣ်ဝဲဒၣ်သၣ်မံယီၤဖိတဒုတပှၢ်ကတၢၢ်ဒီး, ဒီးစီၤပၤန့ၣ် မဲာ်ခိၣ်မဲာ်ဆှးမးတဘၣ်လၢၤဒီး, တုၤမ့ၢ်လၢစီၤပၤန့ၣ်နီၤ သ့ၣ်ညါလၢနီၢ်သဒါအဖိန့ၣ် အိၣ်လၢသၣ်မံယီၤလီၤဒီးမၤဘၣ်လၢၤ, တဲဝဲမိၢ်ကၠံမးသ့ၣ်ဧၢ, ဝဲဒုးမၤတဘၣ်လၢၤဘၣ်နီၤ, ဘၣ်ဃးလၢနီၢ်သဒါတဂၤဒုး ဒိအီၤလၢယနူၢ်ပူၤကၠီပူၤလၢၤတဂ့ၤ, တဲဝဲ လဲၤတ့န့ၢ်က့ၤအီၤဟံၣ်လၢတၢ်ချၢန့ၣ်, ယတပာ်ကဲအီၤလၢယမါလၢၤဘၣ် တဲဝဲ. ကိးထီၣ်ဒီးအဖံန့ၣ် မၢအဖံမုၣ်မဲန့ၣ် က့ၤအိၣ်က့ၤဒီးအီၤန့ၣ်နီၤ ပမၤတပ့ၢ်လၢၤဘၣ် တဲဝဲ. ဝဲဒုးပှၤမ့ၢ်သ့ၣ်ညါဘၣ်ဖုးဒုး ကကဲထီၣ်တၢ်မဲာ်ခိၣ်မဲာ်ဆှးလၢယဂီၢ်, ကကဲထီၣ်တၢ်ဒုၣ်ဒွဲၣ်စံးအၢလၢယဂီၢ်လီၤ တဲဝဲ. လဲၤပာ်က့ၤမ့ၢ်ချ့ ပာ်က့ၤမ့ၢ်ချ့ တချုးလၢပှၤသ့ၣ်ညါဒံးဘၣ်န့ၣ်, ပၢ်ဖဲလီၤ ပှၤကၠီထီၣ်ဝဲဒၣ်နီၢ်သဒါန့ၣ် ဘျီန့ၣ် ပှၤလဲၤတ့န့ၢ်က့ၤဝဲဒၣ်အဟံၣ်အဃီလၢတၢ်ချၢန့ၣ်နီၤ, တ့န့ၢ်ဝဲဒၣ်အဟံၣ်အဃီဝံၤလီၤဒီးမၤဘၣ်လၢၤဘျီန့ၣ် ဘၣ်ဃးလၢနီၢ်သဒါဒီး မၤတဘၣ်မၤတပူၤယဘၣ် ကၠီထီၣ်ဝဲဒၣ်ဒီး သၣ်မံယီၤဖိတဒုန့ၣ်ဒီး က့ၤအိၣ်ကဒီးဝဲဒၣ်ဒီးအဖံမုၣ်ကမဲန့ၣ်နၤဧၢ. ဒီးမ့မ့ၢ်လၢအဖိခွါန့ၣ်န့ၣ်နီၤ တဘျီန့ၣ် လီၤထွံဒီးလီၤထွံ, လီၤထွံဒီးလီၤထွံနၤ, လီၤထွံတၢ်န့ၣ်သ့သ့ဘၣ်ဘၣ်လီၤက့ၤနီၤ တၢ်န့ၣ်, လီၤထွံတၢ်န့ၣ် ပှၤလဲၤလီၤထွံဝဲဒၣ်လၢ ဒ်သိးဒီး ဖုအ့သ့းအဒၢးထံလီၢ်ဒီးနၤဧၢ, ဖုအ့သ့းဒၢးထံလီၢ်န့ၣ် ပှၤမၤဝဲဒၣ်ကဝီၤကျီဖိလီၤ ထံချၢချၢန့ၣ် မၤဝဲသ့မးနီၤ ဖုအ့သ့းန့ၣ်. ဒီးတၢ်တဟါန့ၣ်န့ၣ်နီၤ ဘၣ်ဃးလၢဖုအ့သ့းန့ၣ် လဲၤလီၤဝဲဒၣ်လၢအထံချၢတချၢလီၤဒီး ပှၤဖုအ့သ့းန့ၣ်လဲၤန့ၣ် အ့နၤ ထံၣ်ဝဲဒၣ်လၢ ဒ်သိးဒီးတၢ်ဘိၣ်တဘိၣ်နၤဧၢ ဒ်သိးပာ်ဝဲဒၣ်လၢဃ့ပူၤန့ၣ်, ဒီးလီၤဖုအ့သ့းန့ၣ် လဲၤလဲၤဝဲတုၤလီၤဒီးကွၢ်လီၤဝဲအၢ ဒီးထံၣ်လၢဖိသၣ်ပိာ်ခွါတဂၤ, ပှၤဖုအ့သ့းအီၤဒုးဒီးမၤတဘၣ်ဘၣ်ဘျီန့ၣ် တုၤမ့ၢ်လၢထံၣ်တၢ်ကဲလီၤဒုးဒီးအဂ့ၤအအၢအဒုး ကဘၣ်ကွၢ်လီၤဖုအ့သ့းန့ၣ် ဆိကမိၣ်ဝဲမးနီၤ, မ့ၢ်တကွၢ်မ့ၢ်တလုၢ်ဘၣ်ဒုးဝဲဒုး ဘၣ်ဃးလၢဝဲဒၣ်ယၤဒုး တၢ်ဒဲးဘးမ့ၢ်အိၣ်ဒီးကတီၢ်ထီၣ်လီၤနၤ ဖုအ့သ့းဆိကမိၣ်, ပှၤဝဲဒုးဖုအ့သ့းန့ၣ်မၤတဘၣ်ဘၣ်, ဖဲလီၤဟံးန့ၢ်ဝဲဒၣ်ဖိသၣ်တဂၤန့ၣ် ဟံးန့ၢ်ဝဲဖိသၣ်တဂၤလီၤဒုးဒီး အဝဲဒၣ်န့ၣ်က့ၤကွၢ်လုၢ်ဒိၣ်ထီၣ်ဝဲဒၣ်န့ၣ်နီၤ မ့ၢ်ဘၣ်တဲလၢဖုန့ၣ်, ဖုအ့သ့းကွၢ်လုၢ်ဒိၣ်ထီၣ်ဝဲဒၣ်န့ၣ်နီၤ တနံၣ်ဘၣ်တနံၣ်, တနံၣ်ဘၣ်တနံၣ်နၤ, ဒီးဒိၣ်ထီၣ်တစဲးဘၣ်တစဲးန့ၣ်နီၤ ဖုအ့သ့းန့ၣ်သိၣ်လိအီၤဘၣ်ဃးလၢတၢ်ကူၣ်ဘၣ်ကူၣ်သ့နီၤ တဆီဘၣ်တဆီ တဆီဘၣ်တဆီနၤ မ့ၢ်ဘၣ်တဲန့ၣ်, ဒီးတုၤမ့ၢ်လၢအဖိသၣ်ခွါနီၤ ဒီးတၢ်ပိာ်ခွါတဂၤန့ၣ် ပကိးလၢဝဲဒၣ် သၣ်မံယီၤ သၣ်မံယီၤလီၤနီၤ ဘၣ်မနုၤလဲၣ်တၢ်အမိၢ်ဒီးအိၣ်ဖျဲၣ်ဒီးပှၤလဲၤပာ်လီၤန့ၢ်အီၤလၢသၣ်မံယီၤတဒုအဃိန့ၣ်ဒီး ပကကိးလၢဝဲဒၣ်သၣ်မံယီၤလီၤ. ဒီးဖဲလီၤန့ၣ်နီၤ တုၤမ့ၢ်လၢအဒိၣ်ထီၣ်ဒိၣ်တုာ်ခိၣ်ပှဲၤဒီးတၢ်ကူၣ်ဘၣ်ကူၣ်သ့လၢပှဲၤလီၤန့ၣ် ဘၣ်ဃးလၢဝဲဒၣ်ဖါသၣ်မံယီၤန့ၣ်နီၤ စံးဝဲဒၣ်ဖုအ့သ့းန့ၣ်, တဲဝဲဖု, တမ့ၢ်ဘၣ်တဲဝဲ, မ့ၢ်နၤတဂၤအံၤန့ၣ်နီၤ တဲဝဲဒီး နလဲၤဟံးန့ၢ်ယၤ မ့ၢ်ဝဲဒၣ် ယမိၢ်ဧါ ယပၢ်ဧါ ဟဲပာ်ယၤလၢနအိၣ်လဲၣ် တဲဝဲ, ဖုဧၢ ဝံသးစူၤမး တဲပၠးထံနၤ, ပှၤဖဲလီၤဖုအ့သ့းဒုးမၤတဘၣ်လၢၤဘၣ်နီၤ ကွၢ်ဒၣ်လံၤခွါတၢ်တၢ်ဒိၣ်တုာ်ခိၣ်ပှဲၤလံက့ဒီး, ဖဲဖဲလီၤတဲဝဲ ဖုလံၤဧၢနီၤ ဘၣ်ဃးလၢအဝဲဒၣ်ဖုတမ့ၢ်လၢလဲၤဟံးန့ၢ်နၤဘၣ် တဲဝဲ, တမ့ၢ်လၢဝဲဒၣ်နမိၢ်နပၢ်ဒီး ဟဲပာ်လီၤနၤလၢယအိၣ်ယဘၣ်, ဒီးနၤန့ၣ်နီၤ ဖုန့ၣ်လဲၤထံၣ်န့ၢ်ဝဲဒၣ်နၤလၢထံကျိပူၤန့ၣ်, နဟဲလီၤထွံန့ၣ် အိၣ်ကတာ်ဝဲဒၣ်လၢ ဖုအတၢ်ဒ့ၣ်ထံလီၢ်နီၤ, အဃိန့ၣ်ဒီးဖုန့ၣ် လဲၤထံၣ်န့ၢ်နၤဖဲန့ၣ်ဒီး ဖုဒုးမၤတဘၣ်ဘၣ်နီၤ ဒိၣ်ထီၣ်ဒုး ဂီၤက့လံလီၤ နအိၣ်ဖျဲၣ်သီသီလီၤ. အဃိဒီးဖုဒီးကွၢ်လုၢ်ဒိၣ်ထီၣ်နၤကဲန့ၣ်လီၤ. တဲ ဖုလံၤဧၢ, ဒီးမ့ၢ်လၢနမိၢ်နပၢ်အီၤဒုးဒီး ဖုဒီးတသ့ၣ်ညါဘၣ်နီၤ. သနာ်က့သ့ၣ်ဒုး ဖုဒုးဆိကမိၣ်ဒုး ဘၣ်ဃးလၢနမိၢ်ဒီးနပၢ်ဒုး မ့ၢ်အိၣ်န့ၣ်န့ၣ်နီၤ ကအိၣ်ဝဲဒၣ်လၢထံခံတကပၤန့ၣ်လီၤ. တဲဝဲဖုလံၤဧၢ, နမ့ၢ်အဲၣ်ဒိးလူၤဃုသ့ၣ်ညါက့ၤနမိၢ်နပၢ်အီၤဒုးဒီး နကဘၣ်ပိာ်ထီၣ်ဝဲဒၣ်ထံခံလီၤ. တဲနဘၣ်ပိာ်ထီၣ်ဝဲဒၣ်ထံကျိလီၤ. တဲဝဲဖုလံၤဧၢ ပှၤ ဖဲဖဲလီၤန့ၣ်နီၤ တၢ်လၢဖုအ့သ့းလဲၤထံၣ်န့ၢ်ဝဲဒၣ် သၣ်မံယီၤဆၢကတီၢ်န့ၣ်နီၤ ဖးသၣ်မံယီၤဆၢကတီၢ်န့ၣ် အဝဲဒၣ်န့ၣ်နီၤ လၢဝဲဒၣ်တၢ်တဖျၢၣ်န့ၣ်အကိပူၤန့ၣ် အိၣ်ဝဲဒၣ်ဒီး ဒ်သိးဒီးအမိၢ်ခိၣ်ဆီးတဘိ မိၢ်ခိၣ်ဆီးတဘိ ခိၣ်ဆီးထူလီၤနီၤ ယသးပနီၣ်တဲဒီး ဒီးယတဲတၢ်န့ၣ် အကမၣ်နီၢ်ဆါတစဲးနီၤ တၢ်လၢပှၤလဲၤထိၣ်ထွံလီၤတၢ်တဂၤန့ၣ်နီၤ တမ့ၢ်လၢပှၤဂုၤပှၤဂၤဘၣ် ကဲဝဲဒၣ်ဂိစွဲတဂၤန့ၣ်လီၤ ပှၤမၢအီၤလီၤနီၤ နီၢ်ကီၢ်ယလဲၤတဲဘၣ်လၢအဝဲဒၣ်ပှၤဒီပုၢ်ဝဲၢ်မုၣ်ဃုဂၤန့ၣ်မ့ၢ်နီၤ စီၤပၤမါဃုဂၤန့ၣ်ဟီ ဝံသးစူၤလီၤ. တမံၤဂ့ၤတမံၤဒီး ယတဲနၢ်ပၢၢ်က့ၤသုန့ၣ်နီၤ. ဘၣ်ဃးလၢပှၤလဲၤထိၣ်ထွံလီၤတၢ်န့ၣ် ကဲဝဲဒၣ် အိၣ်ဆှၢတဂၤန့ၣ်လီၤ. အိၣ်ဆှၢတဂၤန့ၣ် ကွၢ်ဝဲဒၣ်လၢပှၤမဲာ်တလံၣ်ဘျီန့ၣ် အဝဲဒၣ်ဟံးန့ၢ်ဝဲဒၣ် နီၢ်ဆီဒံၣ်န့ၣ် ခိၣ်ဆှီတဘိ, ဟံးန့ၢ်ဝဲဒၣ်နီၢ်ဆီဒံၣ်ခိၣ်ဆှီလီၤဒီး ပာ်လီၤဝဲဒၣ်လၢ ဒ်သိးတၢ်ကိးပူၤန့ၣ် ပာ်လီၤဝဲဖဲန့ၣ်လီၤဒုဒီး အဝဲန့ၣ်န့ၣ်နီၤ လဲၤထိၣ်ထွံလီၤဝဲလီၤ. ဒ်သိးဒီးဆူမဲာ်ညါန့ၣ် ဖိသၣ်ဝဲန့ၣ်နီၤ အဘူၣ်မ့ၢ်ဂ့ၤ အကါမ့ၢ်ဂ့ၤ အဘူၣ်မ့ၢ်အိၣ်ကါမ့ၢ်အိၣ်ဟီဒုဒီး ဒ်သိးဒီး ကဟးက့ၤထံၣ်ဘၣ်ဒံးအမိၢ်အပၢ်န့ၣ်မး ကဲန့ၣ်, ဒီးဘၣ်ဃးလၢတၢ်ဂ့ၢ်တၢ်ကျိၤတဒူၣ်န့ၣ်ဟီဒုဒီး ကသ့ၣ်ညါက့ၤဝဲဒၣ်ခဲလၢာ်ကၠီပျီမး စီၤပၤန့ၣ်. ဒီးဖဲန့ၣ်န့ၣ်နီၤ ဖုသ့ၣ်န့ၣ် ထုးထီၣ်န့ၢ်ဝဲဒၣ်ဘၣ်ဃးလၢ ဖးသၣ်မံယီၤန့ၣ် ခိၣ်ဆှီတဘိနၤ, ထုးထီၣ်ဝဲဒၣ်ဝံၤလီၤတဲဝဲအံၤ ဖုလံၤဧၢအံၤ, ခိၣ်ဆှီတဘိဒုး နဟဲလီၤထွံဃုာ်လီၤ. အဃိန့ၣ် ဘၣ်ဃးလၢနၤန့ၣ်နီၤ ခိၣ်ဆှီတဘိဒုး ဘၣ်သ့ၣ်သ့ၣ်ဒုး နမ့ၢ်က့ၤဃုနမိၢ်နပၢ်ဒီး နဃုဘၣ်ကညီတကဲး တဲဝဲ, နတလိၣ်တဲလီၤနဂ့ၢ်နကျိၤဘၣ်. ခိၣ်ဆှီဝဲန့ၣ် နမိၢ်ခိၣ်ဆှီလီၤ ကဘၣ်မ့ၢ်. ဒီး ဖဲလီၤပှၤနီၤ ဘၣ်ဃးလၢ ဖးသၣ်မံယီၤန့ၣ် စံးဘျုးစံးဖှိၣ်ဝဲဒၣ်ဖုသ့ၣ်န့ၣ် တဲဝဲဖုဧၢနီၤ, ပှၤဘၣ်ဒီးဒုး ယၤဒုး ယကဘၣ်က့ၤဃုက့ၤယမိၢ်ယပၢ်လီၤ တဲဝဲဖုဧၢ. ဒီးတဲဖုလံနီၤ နက့ၤဃုတခီနီၤ နမိၢ်ဒီးနပၢ်ဒီး နကဘၣ်ဃုလီၤ တဲဝဲ. မ့ၢ်တၢ်ကဲထီၣ်သးဒီးသုကလဲၤကလဲၤဟီဒုးဒီး ဖုဒီးတကျၢၤဘၣ်, နီၤ နက့ၤဃုသ့ၣ်ညါက့ၤ တဲဝဲ. ဖဲန့ၣ်န့ၣ်နီၤ ဘၣ်ဃးလၢအဝဲဒၣ် ဖးသၣ်မံယီၤန့ၣ် ဘါလီၤက့ၤဝဲဒၣ်ဖုသ့ၣ် စံးဘျုးစံးဖှိၣ်က့ၤဝဲဒၣ်ဖုသ့ၣ် ကလီၤမၤဂ့ၤမၤဝါက့ၤဝဲဒၣ်ဖုသ့ၣ်ဝံၤလီၤဒီး အဝဲဒၣ်န့ၣ် ဘှံထီၣ်ဝဲဒၣ်ဒီးထၢၣ်ဒီးမိာ်ကၠီထီၣ်ဝဲဒၣ်ဒီးအမိၢ်ခိၣ်ဆှီတမုၢ်ဒီးထီၣ်ဝဲဒၣ်လၢထံခံနၢ်, အဝဲထီၣ်တထီၣ် ထီၣ်တထီၣ် ထီၣ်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 ဝဲတတီၤဖိလီၤ ပှၤလဲၤတုၤဝဲဒၣ်လၢ အပၢ်ဝ့ၢ်နၤဧၢ, လဲၤတုၤလၢအပၢ်ဝ့ၢ်န့ၣ် တသ့ၣ်ညါလၢၤဘၣ်နီၤ လၢကစီၤပၤန့ၣ် ကဲဝဲဒၣ်အပၢ်န့ၣ်, အဝဲလဲၤတုၤလီၤန့ၣ်နီၤ လဲၤဝဲဒၣ်လၢကစီၤပၤအိၣ်တဘျီဃီလီၤပှၤန့ၣ်, လဲၤလၢကစီၤပၤအိၣ်တုၤလီၤန့ၣ်နီၤ ဘါလီၤဝဲဒၣ်စီၤပၤဃဲကလးဒီး စီၤပၤကွၢ်လီၤဒၣ်အံၤဒီး တၢ်ပိာ်ခွါဖိဒီး ဒိၣ်တၢ်ဒီးဂံၢ်ဘၣ်ဂံၢ်စဲဒီးဘၣ်ဒုၣ်ဘၣ်ဒ့ဒီး မတၤဒ်မတၤဖိတဂၤလဲၣ်နၤ ပှၤတဂၤအံၤ, အိၣ်စီၤပၤကွၢ်န့ၣ် ကြၢးဘၣ်လၢ အဝဲဒၣ်ကထီၣ်စီၤပၤလၢလီၢ်မုၢ် ပှၤန့ၣ် စီၤပၤကွၢ်လီၤဘျး စီၤပၤဆိကမိၣ်ဝဲမး. ဖဲန့ၣ်န့ၣ်နီၤ ဘၣ်ဃးလၢဖးသၣ်မံယီၤန့ၣ်ဒီး ဘါလီၤဝဲဒၣ်စီၤပၤဝံၤလီၤ တဲဝဲစီၤပၤဧၢနီၤ, ပှၤခဲကဲဒုး ယအဲၣ်ဒိးဟဲသံကွၢ်နၤတၢ်တမံၤနီၤ ခီဖျိလၢနၤအံၤနကဲစီၤပၤနီၤ ယပာ်လုၢ်ပာ်ပှ့ၤနၤလီၤ တဲဝဲအဃိန့ၣ် ယအဲၣ်ဒိးသံကွၢ်နၤတၢ်တမံၤ ဒီးစီၤပၤဒီးတဲဝဲဒီး ဘၣ်လဲၣ်နၤတၢ်ဖိဒိၣ်နီၤ, နအဲၣ်ဒိးသံကွၢ်ယၤန့ၣ် သံကွၢ်လၢခီ တဲဝဲ. ဖဲလီၤဒီးဖးသၣ်မံယီၤန့ၣ် ဘၢလီၤဝဲဒၣ်လၢထၢၣ်ပူၤန့ၣ် ဘၢလီၤလၢထၢၣ်ပူၤလီၤ ထုးထီၣ်ဝဲဒၣ်ခိၣ်ဆှီတဘိ, ထုးထီၣ်ဝဲဒၣ်ခိၣ်ဆှီတဘိလီၤန့ၣ်နီၤ တဲဝဲအံၤနီၤ စီၤပၤ, ဘၣ်ဃးလၢခိၣ်ဆှီတဘိန့ၣ် မ့ၢ်နထံၣ်ဘၣ်ဘျီဘျီဧါ. ပူ စီၤပၤကွၢ်လီၤဒ်န့ၣ်နီၤ စီၤပၤနီၣ်ဝဲဒၣ်လၢအမါနီၢ်ဆီဒံၣ်ဒီး တၢ်ခိၣ်ဆှီတဘိဒီး ယမါခိၣ်ဆှီဒီးလီၤတံၢ်လံနၤ. ဖဲလီၤန့ၣ်နီၤ တဲဝဲဒီးတၢ်ဖိဒိၣ် ဒီးလဲၤန့ၢ်ခိၣ်ဆှီဘိပလီၤ. တဲဝဲယၤန့ၣ်နီၤ လၢယအိၣ်ဖျဲၣ်လီၤသီသီအခါန့ၣ် ပှၤထိၣ်ထွံလီၤယၤ, ပှၤထိၣ်ထွံလီၤယၤန့ၣ်နီၤ ပာ်ဝဲဒၣ်ဒီးခိၣ်ဆှီတဘိလီၤ တဲဝဲ. အဃိန့ၣ် ယဟဲလူၤဃုက့ၤဘၣ်ဃးလၢယမိၢ်ဒီးယပၢ်လီၤ. ယမိၢ်ယပၢ်န့ၣ်ကဲမတၤတဂၤ မတၤတဂၤဒီး ယသ့ၣ်ညါဘၣ် တဲဝဲ. ခဲကဲန့ၣ် ယလီၤထွံန့ၣ်န့ၣ်နီၤ ဖုအသ့ၣ်န့ၣ် ကွၢ်လုၢ်ဒိၣ်ထီၣ်ယၤတုၤလၢခဲခဲအံၤလီၤ. အဃိန့ၣ် ယဟဲလူၤဃုက့ၤယမိၢ်ယပၢ် တဲဝဲ. ပှၤမ့ၢ်လၢစီၤပၤဒီးကွၢ်လီၤဝဲဘျးဒီးသ့ၣ်ညါဝဲလံ, ပှၤဒီးယဖိခွါလီၤနၤ, ဒီးစီၤပၤန့ၣ်စံၣ်လီၤဝဲလၢအခးဆ့ၣ်နီၤဖီခိၣ်န့ၣ် ဘြီဝူလီၤချံးလီၤခီလီၤဒီးဖီဟုဝဲဒၣ် ဖးသၣ်မံညီၤန့ၣ်နီၤ, ဖီဟုဝဲဒၣ်ဖးသၣ်မံညီၤလီၤန့ၣ်နီၤ, ကိးဒၣ်ဖိခွါ နၤလီၤဧါ, ဖိခွါဧၢနီၤ. ပှၤဖဲလီၤဒီးဘၣ်ဃးလၢအဝဲဒၣ်ကစီၤပၤန့ၣ်နီၤ, တုၤမ့ၢ်လၢသ့ၣ်ညါဝဲဒၣ်ပှၤတဂၤအံၤအဖိခွါလီၤန့ၣ်နၤ, ပတဲဝဲဒၣ်မိၢ်ကၠံမး တဲမိၢ်ကၠံမးသ့ၣ်ဧၢ, လဲၤကိးန့ၢ်ယၤဖံမုၣ်မဲ ဒီးဝဲဒၣ်ယမါန့ၣ်နီၤ. ဒီးမိၢ်ကၠံမါယၤတဘျီန့ၣ်န့ၣ်နီၤ, စံၣ်လီၤလဲၤကိးက့ၤဝဲဒၣ်ဖံမုၣ်မဲဒီးအမါန့ၣ်နီၤ. ဒီးဘၣ်ဃးလၢကစီၤပၤအမါနီၢ်ဆီဒံၣ်ဒီး သူၣ်ပှၢ်သးပှၢ်ဖးဒိၣ်လံ, အမါတဲန့ၣ်တၢ် အဖိဒီးဖိသၣ်ခွါလံယဲဒီးနီၤ. ဒီးမ့ၢ်လၢဖံမုၣ်မဲဒီးဘျီန့ၣ်ဒီး ဘၣ်ဟးထီၣ်က့ၤဒီးဘီနီၣ်ထီၣ်လီၤ တၢ်တဲဟးက့ၤတိၢ်န့ၣ် တီၢ်န့ၣ်တီၢ်န့ၣ်ဒီး ယဲၢ်ပၠးတဘုၣ်ညွဲၣ်ညွဲၣ်ညွဲၣ်မဲ တအိၣ်နီတဘ့ၣ်လၢၤဘၣ်နီၤ, သူၣ်ပှၢ်သးပှၢ်ဖးဒိၣ်လံ. ဒီးပှၤလဲၤတုၤလီၤန့ၣ်နီၤ တဲဖံ ကဲ ဖိဒိၣ်မုၣ်ဧၢ, ဝဲဒုး သုကဘၣ်လဲၤလၢကစီၤပၤအိၣ်လီၤ တဲဝဲ. တဲဝဲဒီးလဲၤလၢစီၤပၤအိၣ်ဘၣ်လီၤ. တဲဝဲခဲဒုး ကစီၤပၤဒုး ဘၣ်ဃးလၢနဖိလၢညါတဂၤန့ၣ်နီၤ အိၣ်ဖျဲၣ်န့ၣ်ဒုး ခဲခဲဒုး ဟဲက့ၤလံနီၤ, တၢ်လံၣ်တၢ်လီသ့ၣ်တဖၣ်န့ၣ် ဟဲပၢၢ်ထီၣ်လံနီၤ. ပှၤတဘျီန့ၣ် ဖံမုၣ်ကမဲဒီးအဲၣ်ဒိးထံၣ်ဝဲဒၣ်အလံၤဒိၣ်ဒိၣ်, ဒီးမ့ၢ်လၢနီၢ်ဆီဒံၣ်ဒီးအဲၣ်ဒိးထံၣ်ဝဲဒၣ်ဖိခွါဒိၣ်ဒိၣ်လီၤ. ဘျီန့ၣ် တဘျီတဝံခိၣ်ဒိၣ်ခံဃၢဘၣ်နီၤ, ပိာ်ထီၣ်ဝဲဒၣ်မိၢ်ကၠံမါယၤခံန့ၣ် ဟဲဝဲန့ၣ်နၤ, ဟဲဝဲတုၤလီၤန့ၣ်နီၤ ထံၣ်ဝဲဒၣ်လၢတၢ်ပိာ်ခွါတၢ်ဒီး လီၤဂာ်မးဝဲဒၣ် နီၢ်ဆီဒံၣ်တပှၢ်ကတၢၢ်, လီၤဂာ်ဝဲဒၣ် အမိၢ်တပှၢ်ကတၢၢ်ဘျီန့ၣ်နီၤ, နီၢ်ဆီဒံၣ်ဒီးဝဲဒၣ် ကစီၤပၤန့ၣ်နီၤ ဘျီန့ၣ်ဒီးအဲၣ်လီၤကွံလီၤက့ၤသးနီၤ တမဲာ်ခိၣ်တမဲာ်ဆှးလၢၤဘၣ်. ဒီးမ့မ့ၢ်လၢကစီၤပၤန့ၣ်နီၤ တဘျီန့ၣ်ဒုး ကွၢ်ဃီၤဒၣ်မိၢ်ယံၤမးန့ၣ် တဲမိၢ်ယံၤမးသ့ၣ် လဲၤမၤသံက့ၤယမါဃုဂၤန့ၣ်နီၤ ခဲခဲန့ၣ် ဘၣ်ဃးလၢတၢ်လံၣ်တၢ်လီသ့ၣ်တဖၣ်န့ၣ် လဲၤကိးန့ၢ်ယၤဘၣ်ဃးလၢဂိၤစွဲတဂၤန့ၣ်တထံၣ်. ပှၤဖဲလီၤ ပှၤလဲၤကိးဒၣ်ဂိၤစွဲ ဒီးမ့ၢ်လၢပှၤလဲၤမၤသံတၢ်ဒူၣ်န့ၣ်ဟီဒုးဒီး ပှၤလဲၤမၤသံက့ၤဝဲဒၣ်ကစီၤပၤ အမါဃုဂၤန့ၣ် ဘျီန့ၣ် ပှၤလဲၤမၤသံက့ၤကစီၤပၤမါဃုဂၤန့ၣ်လီၤဒီး မ့ၢ်လၢဂိၤစွဲန့ၣ် ဟဲတုၤဘျီန့ၣ်နီၤ ကစီၤပၤတဲကဲဂိၤစွဲ တဲပၠးထံၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးယလဲၣ်. ဖဲလီၤဂိၤစွဲန့ၣ် တဲပၠးက့ၤဝဲဒၣ်ကစီၤပၤတၢ်ဂ့ၢ်တၢ်ကျိၤန့ၣ်နီၤ တဆီဘၣ်တဆီ တဆီဘၣ်တဆီလီၤန့ၣ်နီၤ ဘၣ်ဃးလၢကစီၤပၤဒုး တသူၣ်ထီၣ်သးဟ့ဝဲဒၣ်ဂိၤစွဲဘၣ်နီၤ. ဘၣ်မနုၤလဲၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဂိၤစွဲမုၣ်တဂၤန့ၣ်နီၤ ဂိၤစွဲသးပှၢ်မ့ၢ်တဲပၠးအီၤန့ၣ်ဒီး ဘၣ်ဃးလၢကစီၤပၤမါဃုဂၤန့ၣ် ကမၤသံအီၤအဃိန့ၣ်ဒီး လၢတၢ်ပျံၤတၢ်ဖုးအပူၤအီၤဒုးဒီး တဲပၠးဝဲဒၣ်တသ့က့ဘၣ်နီၤ. နာ်က့သ့ၣ်ဒီး စီၤပၤန့ၣ် စံးဘျုးစံးဖှိၣ်ဝဲဒၣ် ဂိၤစွဲဖံသးပှၢ်ဒိၣ်မးနီၤ. လၢဖံသးပှၢ်တဂၤတၢ်ကူၣ်အဃိန့ၣ်န့ၣ်နီၤ အဖိခွါန့ၣ် ဃုဘၣ်က့ၤဝဲဒၣ်အီၣ်ညီ, သ့ၣ်ညါက့ၤအီၣ်ညီ, ဒီးအမိၢ်အပၢ်နာ်က့သ့ၣ်န့ၣ်နီၤ သ့ၣ်ညါက့ၤအီၣ်ညီ. အဃိန့ၣ်ဒီး ဘၣ်ဃးလၢကစီၤပၤတဂၤန့ၣ်နီၤ စံးဘျုးစံးဖှိၣ်ဝဲဒၣ်ဂိၤစွဲ, ဒီးဟ့ၣ်မၤဘူၣ်မၤဘါဝဲဒၣ်ဂိၤစွဲဘၣ်ဃးလၢတၢ်ထူးတၢ်တီၤအါရၤမးနီၤ. ဒီးမ့ၢ်ဘၣ်တဲန့ၣ်နီၤ ဘၣ်ဃးလၢဖါသၣ်မံညီၤအံၤ ဟဲက့ၤအိၣ်ဘၣ်က့ၤဝဲဒၣ်ဒီးအမိၢ်ဒီးအပၢ်ဘျီန့ၣ်နီၤ အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်နီၤ. ဒီးတုၤလၢဟဲက့ၤအိၣ်ဝဲယံာ်ထီၣ်ယံာ်ထီၣ်လီၤဒီး ဘၣ်ဃးလၢဖါသၣ်မံညီၤအံၤန့ၣ်နီၤ အပၢ်ဒီးသူၣ်ပှၢ်သးပှၢ်ယံၤနီၤ တၢ်လီၤဖးနံၣ်ပှဲၤပှဲၤလီၤဒုးဒီး ဖဲဖဲန့ၣ်ဘျီဒုးဒီး ဘၣ်ဃးလၢအဝဲဒၣ်ကစီၤပၤန့ၣ် မၢက့ၤဝဲဒၣ်အဖိခွါဖါသၣ်မံညီၤန့ၣ် ထီၣ်ပၢက့ၤဝဲဒၣ်တၢ်လၢအလီၢ်န့ၣ်, ထီၣ်ပၢက့ၤတၢ်လၢအလီၢ်ဒီးတၢ်အဖိခွါဒီးတၢ်ကူၣ်ဘၣ်ကူၣ်သ့လၢပှဲၤန့ၢ်ဒံးအပၢ်ဒံးအဃိန့ၣ်နီၤ, ဒုၣ်ဒါမ့ၢ်ဟဲဒုးအီၤတဂၤဂ့ၤတဂၤဂ့ၤန့ၣ် အဝဲဒၣ်န့ၣ် တြီဆၢက့ၤဝဲဒၣ်နၢၤကိးဘျီဒဲးလီၤ ဖါသၣ်မံညီၤန့ၣ်. တဘျီန့ၣ် ဖါသၣ်မံညီၤန့ၣ်နီၤ အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်နီၤ, ပၢဘၣ်က့ၤဝဲဒၣ်အပၢ်အခူအဝ့ၢ်န့ၣ် လဲၤထီၣ်လဲၤထီၣ်ဒိၣ်န့ၢ်ဒံး အပၢ်ပၢတၢ်အဃိန့ၣ်န့ၣ်နီၤ, ပမ့ၢ်ဘၣ်တဲလၢအဖုဒီး ဘၣ်ဃးလၢဝဲဒၣ်နီၢ်ဆီဒံၣ်အဂ့ၢ်အကျိၤဒီးဖံမုၣ်ကမဲအဂ့ၢ်အကျိၤန့ၣ်နီၤ, ကတၢၢ်က့ၤဝဲဒၣ်ဖဲလီၤ. ကဲတမူတကိးသ့ၣ်နီၤ, ဘၣ်ဃးလၢအဝဲဒၣ်နီၢ်ဆီဒံၣ်ဒီးဖံမုၣ်ကမဲအဂ့ၢ်အကျိၤဒုးကတၢၢ်လံနီၤ. အဃိန့ၣ်ဒီး ယတဲတၢ်အလီၤတိၢ်လီၤတဲာ်အကမူးကမၣ်မ့ၢ်အိၣ်ဟီ ဝံသးစူၤနၢ်ပၢၢ်ဘၣ်ယၤယ့ၣ်နီၤ. ကဲတမံၤဂ့ၤတမံၤဂ့ၤဒီး ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်အါမး, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.